ကစၢ်ယွၤအဘျုးဖှိၣ်ဒိၣ်မးလီၤ. မ့ၢ်လၢကစၢ်အဘျုးဖှိၣ်အတၢ်ဆိၣ်ဂ့ၤ ပဒိးန့ၢ်ဘၣ်ကဒီးက့ၤမုၢ်နံၤဃံလၤအသီတနံၤ တၢ်သီသူၣ်ဘၢလၢပဂီၢ်အဃိဒီး ပစံးဘျုးက့ၤကစၢ်ယွၤလၢဟ့ၣ်ဒံးပှၤတၢ်ခွဲးတၢ်ယာ်လၢမုၢ်တနံၤအံၤ, ဒ်သိးဒီးပကမူဒီးမၤလၤကပီၤဘၣ်ဒံးအဃိဒီး ပစံးဘျုးက့ၤကစၢ်ယွၤ အဘျုးအဖှိၣ်ဒိၣ်မးန့ၣ်လီၤ. ပကလဲၤဝဲဒၣ်လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤအဆိန့ၣ်ဒီး ပကဆၢဂ့ၤဆၢဝါလိာ်သကိးပသးဒီးပကစၢ်သးဘိယ့ၣ်ၡူးခရံာ် လၢမ့ၢ်နံၤလၢအဂ့ၤလီၤကစၢ်ယ့ၣ်ၡူးခရံာ်န့ၣ်လီၤ. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. ဒ်န့ၣ်အသိး ပဆၢဂ့ၤဆၢဝါလိာ်သကိးပသးဒီးပမိၢ်ပၢ်ခိၣ်နၢ် အိၣ်လၢယွၤတၢ်လုၢ်ကဒုပာ်လၢကိးဒံနီၢ်ဂၤဒဲး ဂီၤလၢအဂ့ၤန့ၣ်လီၤ. မ့မ့ၢ်ပမိၢ်ပၢ်ခိၣ်နၢ်လၢအိၣ်လၢဆဲးကျိးနံၣ်တီသ့ၣ်တဖၣ် ခီဖျိလၢတၢ်ဆၢကတီၢ်ဒီးတၢ်အိၣ်သး တဒ်သိးလိာ်သးအဖီခိၣ်န့ၣ် ပဆၢဂ့ၤဆၢဝါလိာ်သကိးပသး ဂီၤနံၤဟါနၤလၢအဂ့ၤကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ကဖးထီၣ်လံာ်စီဆှံတတီၤ မ့ၢ်ဝံၤဒီးပကလဲၤဝဲဒၣ်လၢ တၢ်အိၣ်ထီၣ်တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤစ့ၢ်ကီးလီၤ. ယွၤမူဝဲ, ဒီးမ်ယလၢၢ်ဘၣ်တၢ်စံးထီၣ်ပတြၢၤအီၤတက့ၢ်. ဒီးတၢ်အုၣ်က့ၤခီၣ်က့ၤယၤအကစၢ်န့ၣ်, မ်အဘၣ်တၢ်ပာ်ထီၣ်ထီအီၤတက့ၢ်. ပှၤလၢအမၤဆၢတၢ်အၢလၢယဂီၢ်န့ၣ် မ့ၢ်ယွၤလီၤ. ဒီးမၤနၢၤမၤဃၣ်ပှၤဂီၢ်မုၢ်လၢယဖီလာ်လီၤ. မၤသးဒ်န့ၣ်ဒီးယကစံးထီၣ်ပတြၢၤနၤလၢပှၤကလုာ်တဖၣ်အကျါ, ယွၤဧၢ, ဒီးယကသးဝံၣ်ထီၣ်နမံၤလီၤ. ပဃ့ဘါထုကဖၣ်. မူဝဲလီၤထူလီၤယိာ် တၢ်အဲၣ်ပၢ်သးဘိစီဆှံယွၤအိၣ်လၢမူခိၣ်ပပၢ်ဧၢ, ပစံးဘျုးက့ၤနၤလၢသးဒီဖျၢၣ်ညါလၢနအဲၣ်ပှၤနဆိၣ်ဂ့ၤပှၤ, မုၢ်တနၤတၢ်မံနပူၤမံပှၤ, ပမံဘၣ်ဝဲဒၣ်မုာ်မုာ်, ဖုသ့ၣ်နီၣ်ထီၣ်ဘၣ်လၢမုၢ်ဂီၤ, ပဒိးန့ၢ်ဘၣ်ကဒီးမုၢ်နံၤဃံလၤအသီတနံၤ, မ့ၢ်တၢ်သီသံၣ်ဘှဲလၢပဂီၢ် ဒီးပတလဲၤခီဖျိဘၣ်ပှဲၤနီတဂၤဒံးဘၣ်. ဒ်န့ၣ်အသိး, ကစၢ်ပာ်မူဒံးပှၤလၢမုၢ်ဂီၤဒီးဆၢကတီၢ်နၣ်ရံၣ်အံၤ, ဒ်သိးပကမူဒီးမၤလၤကပီၤဘၣ်ဒံးကစၢ်, လၢပလီၢ်ပကျဲပသနၢၣ်ဒၣ်ဝဲ, မုၢ်တနံၤအံၤအတၢ်အိၣ်မူ တၢ်လဲၤတၢ်က့ၤ တၢ်ဖံးတၢ်မၤ တၢ်ဆိကမိၣ်, ဒီးတၢ်ခဲလၢာ်အံၤန့ၣ်န့ၣ် ကမ့ၢ်တၢ်ဘၣ်ကစၢ်ယွၤအသး, ကကဲထီၣ်ဘၣ်ဒံးတၢ်မၤလၤမၤကပီၤဘၣ်က့ၤကစၢ်အဂီၢ်န့ၣ်, သိၣ်လိနဲၣ်ယုာ်ပှၤ ဟံးစုနဲၣ်ကျဲပှၤလၢတနံၤအံၤအတၢ်အိၣ်မူ ဒီးတကးဒံးဘၣ်ဆၢကတီၢ်ဒီးနၣ်ရံၣ်အံၤ, ကစၢ်ဖိမုၣ်ဖိခွါ လၢစူၢ်က့ၤနာ်က့ၤကစၢ်, မိၢ်ပၢ်ခိၣ်နၢ်သ့ၣ်တဖၣ်, လၢတၢ်ပာ်သးတဖျၢၣ်ဃီ ပာ်ဖှိၣ်ထီၣ်သးလၢယွၤအဂီၢ်ထံမဲာ်ညါ, လၢယွၤအတၢ်လုၢ်ကဒုဖီလာ်အံၤမ့ၢ်ဂ့ၤ, လၢဆဲးကျိးနံၣ်တီသ့ၣ်တဖၣ်မ့ၢ်ဂ့ၤ, ပၢ်ယွၤဧၢ, ဆိၣ်ဂ့ၤလၢ်ဘၣ်က့ၤ ကစၢ်ဖိမုၣ်ဖိခွါကိးဒံနီၢ်ဂၤဒဲး, ဟဲဒီးပာ်ဖှိၣ်ထီၣ်သးလၢကစၢ်အဂီၢ်ထံမဲာ်ညါအံၤ, ကအိၣ်စ့ၢ်ကီးဒီးတၢ်ဝံယိာ်ဃၢလီၤ. ပၢ်ယွၤဧၢ, နထံၣ်တူၢ်ကွၢ်ဖျါနဲဒၣ်ကိးဒံနီၢ်ဂၤဒဲးလီၤ. အဝဲသ့ၣ်အတၢ်ဟဲလၢကစၢ်အဂီၢ်ထံမဲာ်ညါ, ကန့ၢ်ဘၣ်က့ၤတၢ်သူၣ်မံသးမုာ် တၢ်သူၣ်ခုသးခု, လီၤဆီဒၣ်တၢ်ဂီၤဒီးဆၢကတီၢ်နၣ်ရံၣ် ကစၢ်အကလုၢ်ကထါလၢကနၢ်ဟူဘၣ်ကဲထီၣ်ဘၣ်ဒံးသးတၢ်ဂံၢ်တၢ်ဘါသးတၢ်အီၣ်နီၢ်နီၢ်, ဆိၣ်ဂ့ၤက့ၤပှဲၤခွါသရၣ် လၢက့ၤကီအံၤနီၢ်ဘၣ်လၢကစၢ်အကလုၢ်ကထါ ကစၢ်ပှၤလၢသးမုာ်စီဆှံ, တၢ်စံးတၢ်ကတိၤတၢ်ခဲလၢာ်ခဲဆ့ ကမ့ၢ်တၢ်ခီဖျိသးလၢယွၤ, တၢ်သးဝံၣ်စံးထီၣ်ပတြၢၤ တၢ်ဃ့ထုကဖၣ်သကိးကညးခဲလၢာ်, ကမ့ၢ်တၢ်လၢထုးထီၣ်ဘၣ်ဆူကစၢ်အဂီၢ်ထံမဲာ်ညါ ကသ့နၤသးညီဆိၣ်ဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်ယွၤအိၣ်လၢမူခိၣ်ပပၢ်ဧၢ, တၢ်ဘူၣ်တၢ်ဘါ ဘၣ်စူၢ်ကၢ်သူၣ်လၢ်ဝဲဒၣ်စဲးဖီကဟၣ်လီၤမ့ၣ်အူ, ဒီး line connection သ့ၣ်တဖၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤကစၢ်ဧၢ, ပဝဲဖိ ပတနၢ်ပၢၢ်တၢ်ခဲလၢာ်ဘၣ်. မ့မ့ၢ်တခီ တၢ်ခဲလၢာ်အိၣ်ဒၣ်လၢကစၢ်ယွၤအစုပူၤ, ပလုၢ်ထီၣ်အါလီၤဆိဝဲဒၣ် လၢ တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ သုတကဲထီၣ်တၢ်တံာ်မုၢ်တံာ်တာ်လၢ ပှၤလၢအိၣ်ခိးဒိကနၣ်လၢၤဘၣ်ကစၢ်အကလုၢ်ကထါသ့ၣ်တဖၣ်န့ၣ်ဂ့ၤ, တၢ်ခဲလၢာ်ခဲဆ့အံၤကလဲၤသးအဂ့ၢ်အဂီၢ်ဘၣ်ဘျီးဘၣ်ဒါ, သးညီဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ, ပၢပၢၢ်က့ၤပှၤတဂၤဘၣ်တဂၤ, ကမ့ၢ်သးဒံဝ့ၤဒံဝီၤ တၢ်မံဆူၣ်မံက့ၤမံတပ့ၤ တၢ်ခဲလၢာ်အံၤ, ကစၢ်ဧၢ, နီၣ်ထီၣ်ထီၣ်ကွံာ်, ကစၢ်သးမုာ်စီဆှံကမၤတၢ်လၢပပူၤမျးကယၤပှဲၤပှဲၤ, ဒီးပသးကဆၢန့ၢ်က့ၤယွၤအကလုၢ်ကထါ, ဒီးကကဲထီၣ်ဘၣ်ဒံးပသးတၢ်ဂံၢ်တၢ်ဘါသးတၢ်အီၣ် ကဲထီၣ်ဒံးတၢ်စူၢ်တၢ်နာ်အကီၢ်တဃၣ်လၢပကမူစိၤမူစိၤဂဲၤတုၤတၢ်လၢတၢ်ပှဲၤတစုကသ့က့ၤနီၣ်န့ၣ် မၤစၢၤက့ၤန့ၣ်တက့ၢ်. ပှၤဃိသုစီကွံာ်ပသူၣ်ကံၢ်သးလဲသးညီတနုာ်ဂၤ ကစၢ်သးမုာ်စီဆှံလၢပပူၤ, သးညီဘူၣ်ဘံဃာ်ပှၤလၢကစၢ်ခရံာ်သွံၣ်စီဆှံယွၤလီၤလၢပဂီၢ်, ခဲလၢာ်ပဃ့ထၢလၢပှၤသးဘိယ့ၣ်ၡူးခရံာ်မံၤ ဒီးပဒိးဘၢဒိးဆှၢက့ၤပတၢ်ဘူၣ်တၢ်ဘါတဘျီလၢနစုပူၤလီၤ ပၢ်အိၣ်လၢမူခိၣ်, အၤမ့ၣ်. မုၢ်တဂီၤအံၤန့ၣ်န့ၣ် ပထါသးဝံၣ်အနီၣ်ဂံၢ် တုၤဝဲဒၣ်လၢထါအသီ 130, အတၢ်အဲၣ်ဖျါအါထီၣ်ကိးနံၤ, အတၢ်အဲၣ်ဖျါအါထီၣ်ကိးနံၤ အိၣ်ဝဲဒၣ်သၢဆၢဒီးခိရၢၣ်လီၤ. ပမ့ၢ်ထံၣ်ဒီးပကသးဝံၣ်စံးထီၣ်ပတြၢၤမၤလၤကပီၤက့ၤကစၢ်ယွၤကိးဆၢဒဲး, ဒီးပကွဲမုာ်ဘၣ်စ့ၢ်ကီး မိၢ်ပၢ်ခိၣ်နၢ်လၢကဆှၢပှၤဂီၢ်မုၢ်လၢတၢ်သးဝံၣ်တယုၢ်စ့ၢ်ကီးန့ၣ်လီၤ. စံးဘျုးဘၣ်က့ၤ ယွၤပှၤဂီၢ်မုၢ်လၢသးစံးထီၣ်ပတြၢၤက့ၤကစၢ်ယွၤ, ဃုာ်ဒီးပမိၢ် ဒီးဒီပုၢ်ဒီဝဲၢ်ခိၣ်နၢ်သ့ၣ်တဖၣ် လၢဆှၢပှၤဂီၢ်မုၢ်လၢထးသးဝံၣ်အံၤစ့ၢ်ကီးန့ၣ်လီၤ. မုၢ်တဂီၤအံၤန့ၣ်န့ၣ် ဒ်ပဝဲၢ်ခွါသရၣ်လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါ ဃုထၢတ့ၢ်လံဝဲဒၣ်အသိး, လၢဖဲလံာ်ဧ့ၤဘြံၤ ဆၢဒိၣ် 3 ဆၢဖိ 4 န့ၣ်လီၤ. လံာ်ဧ့ၤဘြံၤ ဆၢဒိၣ် 3 ဆၢဖိ 4 န့ၣ်လီၤ. အဂ့ၢ်ဒ်အံၤ, ကယဲၢ်ဟံၣ်ခဲလၢာ်န့ၣ် ပှၤဒုးကဲထီၣ်ဝဲတဂၤဂၤလီၤ. မ့မ့ၢ်ပှၤလၢအဒုးကဲထီၣ်တၢ်ခဲလၢာ်တဂၤန့ၣ် မ့ၢ်ယွၤလီၤ. အဂ့ၢ်ဒ်အံၤ, ကယဲၢ်ဟံၣ်ခဲလၢာ်န့ၣ် ပှၤဒုးကဲထီၣ်ဝဲတဂၤဂၤလီၤ. မ့မ့ၢ်ပှၤလၢအဒုးကဲထီၣ်တၢ်ခဲလၢာ်တဂၤန့ၣ် မ့ၢ်ယွၤလီၤ. ခဲအံၤန့ၣ်န့ၣ် ပဟ့ၣ်လီၤက့ၤတၢ်ဆၢကတီၢ် လၢပဝဲၢ်ခွါသရၣ်စၢ်စံ လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါအစုပူၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. ဂီၤလၢအဂ့ၤကိးဒံနီၢ်ဂၤဒဲးလီၤ. တၢ်ဘျုး ဒ်န့ၣ်အသိးပဆၢဂ့ၤဆၢဝါဘၣ်က့ၤမိၢ်ပၢ်ခိၣ်နၢ် ဒီပုၢ်ဒီဝဲၢ်လၢအိၣ်လၢဆဲးကျိးန့ၢ်တီၤသ့ၣ်တဖၣ်, တနီၤကမ့ၢ်ဂီၤလၢအဂ့ၤဒ်သိးပဝဲဒၣ်သ့ၣ်တဖၣ်အံၤ, ဒ်န့ၣ်အသိးတနီၤကမ့ၢ်နၤလၢအဂ့ၤ, တနီၤကမ့ၢ်ဝဲဒၣ်ဟါလၢအဂ့ၤ, ဒီးတနီၤကမ့ၢ်နံၤလၢအဂ့ၤစ့ၢ်ကီးန့ၣ်လီၤ. တၢ်တလါအံၤန့ၣ်ဒီးမ့ၢ်ဝဲဒၣ်ခရံာ်ဖိဟံၣ်ဖိဃီဖိအနွံအလါ, ဒီးအါတက့ၢ်ပှၤသူၣ်ပိၢ်သးဝးလၢတၢ်တလါအံၤ, ဘၣ်မနုၤလဲၣ်န့ၣ်ဒီး မ့ၢ်ဝဲဒၣ်တၢ်အိၣ်ကတဲာ်ကတီၤဝဲဒၣ်ပဟံၣ်ပဃီ ဒ်သိးပကသဂၢၢ်ဝဲဒၣ်ခရံာ်တၢ်ဟဲအိၣ်ဖျဲၣ်အဆၢကတီၢ်အဂီၢ်, အဃိဒီးပဘၣ်သံၣ်ခွဲးကတီၤက့ၤဝဲဒၣ် ပဟံၣ်ပဃီ ပတၢ်အိၣ်မူသ့ၣ်တဖၣ် လၢပကသဂၢၢ်ခရံာ်တၢ်အိၣ်ဖျဲၣ် အဝဲအံၤအါတက့ၢ်ပှၤပာ်သူၣ်ပာ်သးဒိၣ်မး, ဒီးဒီတနွံညါ ဒီတလါညါအကတီၢ်အံၤန့ၣ်ဒီး ပနၢ်ဟူဘၣ်ဝဲဒၣ်တၢ်ကစီၣ်အါတက့ၢ် ဘၣ်ဃးဒီးခရံာ်ဖိဟံၣ်ဖိဃီဖိ အတၢ်အိၣ်မူ တၢ်ဒိၣ်ထီၣ်ထီထီၣ်အဂ့ၢ် ဒီးယဘါထုကဖၣ်လီၤ. တဂီၤအံၤန့ၣ်ဒီး ယကဘၣ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါဒီး ယဘါထုကဖၣ်, ကစၢ်ယွၤဧၢ, ကတိၤတၢ်ဒီးယၤလၢနကလုၢ်ကထါ ဒ်သိးယကကဲထီၣ်ခၢၣ်စးလၢနပှၤဂီၢ်မုၢ်အဂီၢ်, ဖဲန့ၣ်တၢ်လၢအဟဲနုာ် ဒီးတၢ်လၢဒုးသ့ၣ်ညါယၤန့ၣ် ဖျါဝဲဒၣ်လၢလံာ် 1 မိၤၡ့အပူၤလီၤ. ဟံၣ်လၢကစၢ်ယွၤသူၣ်လီၤဝဲအဆိကတၢၢ်တဖျၢၣ်လီၤ. ဖဲန့ၣ်ဒီးတၢ်လၢဟဲနုာ်ခိၣ်နူာ်ပူၤန့ၣ် မုၢ်မဆါတနံၤန့ၣ် ဟံၣ်အိၣ်ဝဲအါဖျၢၣ်လီၤ. ဘၣ်ဆၣ်ဟံၣ်သ့ၣ်တဖၣ်အံၤန့ၣ် တမ့ၢ်ခရံာ်ဖိဟံၣ်ဖိဃီဖိကိးဖျၢၣ်ဒဲးဘၣ်. ဒ်န့ၣ်အသိးလီၤ. ဟံၣ်ခရံာ်ဖိဟံၣ်ဖိဃီဖိကိးဖျၢၣ်ဒဲးနာ်က့န့ၣ် တမ့ၢ်စ့ၢ်ကီး ခရံာ်ဖိဟံၣ်မုၣ်ဃီပၢၤဘၣ်. ဖဲတၢ်လၢဟဲနုာ်လၢယခိၣ်နူာ်ပူၤဒီး တၢ်လၢကစၢ်ယွၤကတိၤတၢ်ဒီးယၤန့ၣ် တဂီၤအံၤတၢ်ဂ့ၢ်လၢယပာ်လီၤန့ၣ် တၢ်လၢမၤတံာ်တာ်ခရံာ်ဖိဟံၣ်ဖိဃီဖိလၢကကဲထီၣ် ခရံာ်ဖိဟံၣ်မုၣ်ဃီပၢၤန့ၣ်လီၤ. တၢ်လၢမၤတံာ်တာ် ခရံာ်ဖိဟံၣ်ဖိဃီဖိလၢကကဲထီၣ် ခရံာ်ဖိဟံၣ်မုၣ်ဃီပၢၤန့ၣ်လီၤ. ဘၣ်ဃးဒီးတၢ်ဂ့ၢ်ဝဲန့ၣ်ဒီး တၢ်ဂ့ၢ်ကအိၣ်ဝဲအါမံၤလၢအဖီလာ်, လၢတၢ်ဂ့ၢ်အဝဲအဖီခိၣ်တၢ်လၢပဆိကမိၣ်အီၤဟဲထီၣ်ဝဲအါမံၤလီၤ. ဘၣ်ဆၣ်သနာ်က့ဒီး မုၢ်တဂီၤအံၤ ပသးအိၣ်ဒုးသ့ၣ်နီၣ်ထီၣ်က့ၤလိာ်ပသး လၢတၢ်လၢအမၤတံာ်တာ်ပဟံၣ်ဖိဃီဖိဒ်သိး ပဝဲခရံာ်ဖိဟံၣ်ဖိဃီဖိဒ်သိးကကဲထီၣ်ခရံာ်ဟံၣ်မုၣ်ဃီပၢၤန့ၣ်, ခရံာ်ဖိဟံၣ်မုၣ်ဃီပၢၤန့ၣ် အိၣ်ဝဲဒၣ်ယဲၢ်မံၤ, ပကဟံးန့ၢ်သကိးသးအတၢ်ဂံၢ်တၢ်ဘါလီၤ. တၢ်ဂ့ၢ်ဒ်ကအိၣ်အါမံၤ, ဘၣ်ဆၣ်မုၢ်တဂီၤအံၤ ပကဟံးန့ၢ်တၢ်ထဲယဲၢ်မံၤန့ၣ်လီၤ. တၢ်ဂ့ၢ်တၢတမံၤ, တၢ်ကတိၤလၢတမၤထီၣ်မၤထီတၢ်. စ့ၢ်ကီးဖဲအံၤန့ၣ် ပမ့ၢ်ကွၢ်ဖဲလံာ် 1 မိၤၡ့ အဆၢဒိၣ် 3 အဆၢဖိ, လံာ် 1 မိၤၡ့ အဆၢဒိၣ် 3 အဆၢဖိ 3 န့ၣ် ကစၢ်ယွၤမၤလိာ်ဝဲဒၣ် မိၢ်ဒိၣ်ပၢ်ဒိၣ်ခံဂၤအကျါန့ၣ်ဒီး သ့ၣ်လၢအသ့ၣ်ညါတၢ်ဂ့ၤဒီးတၢ်အၢန့ၣ် အီၣ်အီၤတဂ့ၤလီၤ. ဘၣ်ဆၣ်လၢ 1 မိၤၡ့ အဆၢဒိၣ် 3 အဆၢဖိ 3 န့ၣ် တုၤမ့ၢ်ဂုၢ်ဟဲသံကွၢ်ဝဲဒၣ်ပိာ်မုၣ်န့ၣ် ပိာ်မုၣ်စံးဆၢဝဲဒ်လဲၣ်. မ့မ့ၢ်သ့ၣ်လၢအိၣ်လၢတၤသၣ်အလီၢ်ပူၤ အသးကံၢ်ပူၤတထံၣ်န့ၣ် ယွၤစံးဝဲဒၣ် အီၣ်အီၤတဂ့ၤ, ထိးအီၤတဂ့ၤ, သုကသံဘၣ်ဖုးလီၤ. စံးဒီးကစၢ်ယွၤန့ၣ် တဲတ့ၢ်ဝဲမိၢ်ဒိၣ်ပၢ်ဒိၣ်ခံဂၤ လၢတၢ်ကတိၤန့ၣ် အီၣ်အီၤတဂ့ၤလီၤ. ထိးအီၤတဂ့ၤတပာ်ဘၣ်. ဘၣ်ဆၣ်ဖဲအံၤန့ၣ်ဒီး ပိာ်မုၣ်န့ၣ် တဲအါထီၣ်ဝဲဒၣ်တၢ်ကတိၤလၢအမ့ၢ်ဝဲဒၣ် ထိးအီၤတဂ့ၤ. စံးဒီးတၢ်ကတိၤ မုၢ်မဆါတနံၤလၢခရံာ်ဖိဟံၣ်ဖိဃီဖိကကဲထီၣ် ခရံာ်အဟံၣ်မုၣ်ဃီပၢၤ, ခရံာ်ဖိဟံၣ်မုၣ်ဃီပၢၤန့ၣ် တၢ်ကတိၤလၢအတမၤထီၣ်မၤထီတၢ်အိၣ်အါမး, စီစီဆှံဆှံလီၤတဝံၤ တဆွ့ခိၣ်ဝံၤ ပဖိခွါတဂၤတဲဒၣ် ပဖံးဒ့ခွါသရၣ်ကျိာ် အနနမူနဆှီ, အဝဲတဲဒၣ်ပှၤဖိသၣ်ခွါ, ပှၤဖိသၣ်ခွါစးနမူ, ဒီးယဲဒ်ယတနမူဘၣ်န့ၣ်, တၢ်စးလၢယဒိၣ်ဒီးလံၤလံၤ သနာ်ခါမးယတဖူလိာ်, မ့မ့ၢ်လၢယမွ့တၢ်မွ့လီၤဝံၤလိာ်လီၤ. အဝဲမၤကနမူအသးဘီ အဝဲတဲဒၣ်ပှၤဖိသၣ်ခွါ အ့ၣ် ပအဲၣ်ဒိးတဲတၢ်ကတိၤ, တၢ်ကတိၤလၢအတမၤထီၣ်မၤထီတၢ်သ့ၣ်တဖၣ်န့ၣ် ဟးထီၣ်ဝဲဒၣ်လၢပဟံၣ်ပူၤဃီပူၤ လၢတၢ်ဘၣ်ထွဲလိာ်သးနီၢ်ဒီမါဝၤ, လၢတၢ်ဘၣ်ထွဲဒီး ဟံၣ်ဖိဃီဖိ ဖိမုၣ်ဖိခွါ, လၢတၢ်ဘၣ်ထွဲဒီးပှၤလၢပဃၢၤသ့ၣ်တဖၣ်, တၢ်ကတိၤလၢပကြၢးကတိၤအီၤထဲန့ၣ် ပကတိၤအီၤဒိၣ်န့ၢ်ဒံး ပကတိၤအီၤတလၢကွံာ်အိၣ်, ပကတိၤကးကွီၢ်အီၤအိၣ်, ပကတိၤတၢ်ဆူပျိဆူပျၢ်သ့ၣ်တဖၣ်, အဝဲအိၣ်ဝဲဒၣ်လၢပဟံၣ်ပူၤဃီပူၤအဃိန့ၣ်, ပဟံၣ်တမ့ၢ်ဝဲဒၣ် ခရံာ်ဖိဟံၣ်မုၣ်ဃီပၢၤဘၣ်. တၢ်အဆိကတၢၢ်လၢကစၢ်ယွၤသူၣ်လီၤဟံၣ်တဖျၢၣ်အံၤန့ၣ်ဒီး ပထံၣ်ဘၣ်လၢတၢ်လၢတၢ်ပှဲၤခဲလၢာ်လီၤ. တၢ်အီၣ်တၢ်အီနာ်က့လိၣ်လၢသ့မ့ၢ်ဟံၣ်လီၤ. ကစၢ်ယွၤကတဲာ်ကတီၤန့ၢ်ဝဲတုၤဒၣ်လၢတၢ်မူအသ့ၣ်တထံး လၢကအီၣ်ဝဲဒၣ်ဒီးကမူလီၤစိၤလီၤ. တတဲဖျါဝဲဒၣ်လၢသ့ၣ်တထံးအံၤန့ၣ် ပဘၣ်အီၣ်အီၤဘၣ်. မ့မ့ၢ်တခီလဲၤထံၣ်ဝဲလၢသ့ၣ်လၢအသ့ၣ်ညါတၢ်ဂ့ၤဒီးတၢ်အၢ ကစၢ်ယွၤတဲဝဲဒၣ်လၢအီၣ်တဂ့ၤ ထိးအီၤတဂ့ၤ, ဆိတၢ်ကတိၤ, မ့ၢ်တဲဝဲဒၣ်လၢကစၢ်ယွၤဟ့ၣ်ပှၤတၢ်အီၣ်လၢအိၣ်ပှဲၤလီၤ. တုၤဒၣ်လဲာ်လၢတၢ်မူလီၤထူလီၤယိာ်အသ့ၣ်တထံးလီၤ. မုၣ်ကီၤလံၢ်တတဲလၢၤတၢ်နီတမံၤဘၣ်. ဘၣ်ဆၣ်သနာ်က့ဒီး ခီဖျိလၢတၢ်ကတိၤဖိတဖျၢၣ်အံၤအဃိန့ၣ်ဒီး ပထံၣ်ဘၣ်လၢမုၣ်ကီၤလံၢ်မၤန့ၢ်တၢ်အခွဲးအယာ်လီၤ. ကစၢ်ယွၤဘၣ်ယိၣ်ဝဲလၢသုကလီၤဂာ်ဒီးအီၤ ဝံၤလိၤလီၤန့ၣ်လီၤ. န့ၣ်ဒီးလၢတၢ်ကတိၤအဃိန့ၣ်ဒီး ပသ့ၣ်ညါဘၣ်လၢ ဟံၣ်လၢကစၢ်ယွၤပာ်လီၤဝဲဒၣ်လၢတၢ်လၢတၢ်ပှဲၤ လၢတၢ်ခဲလၢာ်အိၣ်ဒီးတၢ်စိတၢ်ကမီၤ လၢဆၣ်ဖိကီၢ်ဖိဒီးတၢ်ဘၣ်တ့ခဲလၢာ်အဖီခိၣ်န့ၣ် လၢတၢ်ကတိၤအဃိန့ၣ်ဒီး ဟံၣ်လၢအလၢပှဲၤတဖျၢၣ်အံၤန့ၣ်ဒီး ဟါမၢ်ကွံာ်ဒီးလီၤမၢ်ကွံာ်ဝဲန့ၣ်လီၤ. တၢ်ဂ့ၢ်ခံထံၣ်တထံၣ် လၢအမ့ၢ်ဝဲဒၣ် တၢ်ထံၣ်တၢ်ထဲလၢဟီၣ်ခိၣ်အတၢ်ဃံတၢ်လၤန့ၣ်လီၤ. တုၤမ့ၢ်အဝဲဒၣ်ကတိၤထီၣ်တၢ်ကတိၤန့ၢ်ဝဲန့ၣ်ဒီး ပထံၣ်ဘၣ်လၢ ဂုၢ်န့ၣ်စံးဘၣ်ဝဲဒၣ်ပိာ်မုၣ် ဖဲလံာ် 1 မိၤၡ့အဆၢဒိၣ် 3 န့ၣ်ဒီးအဆၢဖိ 4 ဒီးဆူညါန့ၣ် ပထံၣ်ဘၣ်လီၤ. ဒီးဂုၢ်န့ၣ်စံးဘၣ်ပိာ်မုၣ်, သုတသံဒီးသုတသံဘၣ်လီၤ. မ့မ့ၢ်ယွၤသ့ၣ်ညါဝဲလၢမုၢ်တနံၤသုအီၣ်အီၤန့ၣ်ဒီးန့ၣ်, သုမဲာ်ကအိးထီၣ်အသးဒီးသုကလီၤဂာ်ယွၤ, ဒီးကသ့ၣ်ညါတၢ်ဂ့ၤဒီးတၢ်အၢန့ၣ်လီၤ. ဆၢဖိ 6 န့ၣ်စံးဝဲဒၣ်ဒ်လဲၣ်, ဒီးပိာ်မုၣ်န့ၣ်ထံၣ်ဘၣ်လၢသ့ၣ်တထံၣ်န့ၣ် ဂ့ၤဝဲလၢတၢ်အီၣ်အဂီၢ်, ဒီးဃံလၤဝဲလၢပမဲာ်အဂီၢ်, ဒီးတၢ်မုၢ်လၢ်အသ့ၣ်တထံၣ်လၢတၢ်ဒုးကူၣ်သ့တၢ်အဂီၢ်ဒီး, ဟံးန့ၢ်သ့ၣ်သၣ်ဒီးအီၣ်ဝဲ, ဒီးဟ့ၣ်စ့ၢ်ကီးအဝၤ အိၣ်ဒီးအီၤ, ဒီးအဝဲဒၣ်အီၣ်ဝဲလီၤ. စံးဒီး လၢဟံၣ်တဖျၢၣ်အပူၤ, ဒ်သိးကကဲထီၣ်ခရံာ်ဖိဟံၣ်မုၣ်ဃီပၢၤ တၢ်လၢအမၤတံာ်တာ်အီၤခံမံၤတမံၤလၢအမ့ၢ်ဝဲဒၣ် တၢ်ထံၣ်တၢ်ထဲလၢ ဟီၣ်ခိၣ်တၢ်ဃံတၢ်လၤလီၤ. တုၤမ့ၢ်မုၣ်ကီၤလံၢ်ကတိၤထီၣ်တၢ်ကတိၤဝဲန့ၣ်တဘျီန့ၣ် ပိာ်မုၣ်န့ၣ် မုၣ်ကီၤလံၢ်မၤနၢၤကွံာ်အတၢ်ထံၣ်တဘျီဃီလီၤ. တၢ်ထံၣ်ဝဲန့ၣ်န့ၣ်ဒီး တမ့ၢ်တၢ်ထံၣ်လၢအဂ့ၤလၢၤဘၣ်. အဝဲကွၢ်ဝဲတဘျီ အ့ၣ် သ့ၣ်သၣ်တခါမ့ၢ်ဝံၣ်ဘဲသ့ၣ် သ့ၣ်သၣ်တခါဃံလၤသ့ၣ်လၢကဟ့ၣ်ပှၤ တၢ်ကူၣ်သ့အဂီၢ် ဒ်မုၣ်ကီၤလံၢ်တဲလီၤ ဒ်ဂုၢ်တဘိတဲဝဲအသိးလီၤ. တလီၤဂာ်ဒီးကစၢ်ယွၤတဲလၢပအီၣ်ဒီးပကသံလၢၤဘၣ်. တၢ်ထံၣ်သ့ၣ်တဖၣ်. အဃိဒီးမုၢ်မဆါတနံၤအံၤန့ၣ်ဒီး ခရံာ်ဖိဟံၣ်ဖိဃီဖိလၢကကဲထီၣ်ခရံာ်ဖိဟံၣ်မုၣ်ဃီပၢၤ တၢ်လၢအမၤတံာ်တာ်အီၤန့ၣ်ဒီး မ့ၢ်စ့ၢ်ကီးဝဲဒၣ် တၢ်ထံၣ်တၢ်လၢအအိၣ်ဖျါလၢခိသ့ၣ်တဖၣ်. ပဟံၣ်ဖိဃီန့ၣ် တလီၤဂာ်ဒီးဟံၣ်ဝဲန့ၣ်ဘၣ်. ဟံၣ်ဝဲန့ၣ်လၢပှဲၤလၢတၢ်ထူးတၢ်တီၤလီၤ. သ့ၣ်ညါ ဟံၣ်လၢအလၢပှဲၤဒီးတၢ်ထူးတၢ်တီၤ မ့ၢ်တအိၣ်ဒီးတၢ်အဲၣ်တၢ်ကွံန့ၣ် တမုာ်ထဲသိးဟံၣ်လၢအိၣ်လၢဒဲကၠီပြဲၤကိးဒီးပှဲၤဒီးတၢ်အဲၣ်တၢ်ကွံဘၣ်. ဒီးတၢ်ထံၣ်တၢ်လၢဟီၣ်ခိၣ်တဂ့ၤဒုတမ့ၢ်ဘၣ်, ဂ့ၤကစီဒီ လၢတၢ်ကူၣ်သ့အဂီၢ် လၢတၢ်ထူးတၢ်တီၤအဂီၢ်, ဂ့ၤကစီဒီ သနာ်က့သုတမ့ၢ်တၢ်လၢအလုၢ်ဘၢကွံာ်, ဒီးမၤဘၣ်ဒိက့ၤပဝဲခရံာ်ဖိဟံၣ်ဖိဃီဖိ လၢကကဲထီၣ်ခရံာ်ဟံၣ်မုၣ်ဃီပၢၤန့ၣ် မ့ၢ်တၢ်လၢအကါဒိၣ်ဝဲဒၣ်ဒိၣ်မးလီၤ. ယကွၢ်ဝဲဒၣ်တၢ်ကစီၣ် သရၣ်ရၤဟ့ၣ်တၢ်ကစီၣ်တဲဒၣ် မုၢ်မဆါတနံၤ ပဟဲလၢကစၢ်ယွၤအမဲာ်ညါလၢတၢ်ဘူၣ်ထီၣ်ဘါထီၣ်န့ၣ် ပဟဲရှဲၣ်ပသး ပဟဲမၤဃံမၤလၤထဲပနီၢ်ခိလီၤ. ပဟဲကူသိးပသံကပြုၢ်ကပြီၤ ဒ်သိးကဆဲးကလၤလၢတၢ်အိၣ်ဖျါလၢခိလီၤ. ဘၣ်ဆၣ်ပသးန့ၣ် ပဟဲဝံဒီးတၢ်ပာ်ဒ့ၣ်ပာ်ကမၣ်, ပဟဲဝံဒီးတၢ်လၢအတဘၣ်ယွၤအသးသ့ၣ်တဖၣ် လၢသရိာ်စီဆှံပူၤ. အဃိဒီးပတၢ်ဘူၣ်တၢ်ဘါန့ၣ် ပှၤလၢအထံၣ်ပှၤလၢအအိၣ်ဖျါလၢခိတမ့ၢ်ဒၣ်ပှၤကညီလီၤ. ကစၢ်ယွၤကွၢ်ပသး အဃိဒီးပသုတမ့ၢ်ပှၤလၢအဟဲမၤဃံမၤလၤထဲပနီၢ်ခိတဂ့ၤ, ပကမၤဃံမၤလၤပသူၣ်ပသးဒ်သိးကကြၢးဒီးကစၢ်ယွၤ, ကဲထီၣ်တၢ်ဂံၢ်တၢ်ဘါလၢဒိၣ်မးလၢယဂီၢ်. အဃိဒီးမုၢ်မဆါတနံၤပတၢ်ထံၣ်သ့ၣ်တဖၣ်, သုတမ့ၢ်တၢ်လၢအထံၣ်တၢ်ထဲတၢ်အိၣ်ဖျါလၢခိ လၢပကရှဲၣ်ဃံရှဲၣ်လၤပသး, မၤတနံၤဂီၤခီ ယဖိခွါမိၢ်က့ၤဝဲတဲဒၣ်, ပမ့ၢ်လဲၤပြၢတၢ်လၢလၢၢ်ပူၤန့ၣ် ပဘၣ်လဲၤကူဝဲဒၣ် ကြက်သွေးရောင်, ဟံးဒီးတၢ်တလါညါအံၤ ခရံာ်ဖိဟံၣ်ဖိဃီဖိအနွံအလါ, တၢ်သတြီၤခါန့ၣ်အိၣ် direct, ယဝဲန့ၣ်အတၢ်မၤအါဘၣ်ဆၣ်ဝဲဒၣ်, တၢ်အီကံ ဘၣ်မ့ၢ်န့ၣ် သရၣ်မုၣ် ဟဲမၢအတၢ်ဆါန့ၢ်အီၤအီကံ လၢတၢ်ပာ်စုအဂီၢ် 13 ဘ့ၣ်, ကစၢ်တပျုာ်ဝဲ, တကပၤဘၣ်ဟးကၠီတၢ်, တကပၤဖိခွါမၤတံာ်တာ် တဘျီတခီၣ်အ့န့ၣ်, ခရံာ်ဖိဟံၣ်ဖိဃီဖိ ဘၣ်က့ၤဝဲတဲဒၣ် ကြက်သွေးတအိၣ် လၢအနံၣ်န့ၣ်အိၣ်ပီ, အနံၣ်န့ၣ်အိၣ်ပီ ပှၤဟ့ၣ်ပသံအီၤ သရၣ်မုၣ်လၢဟ့ၣ်အီၤ ပှၤလၢအဂၤလၢဟ့ၣ်အီၤ ညါဟဲဆၢလၢဟ့ၣ်အီၤ ညါတိလၢဟ့ၣ်အီၤ သရၣ်မုၣ်ဖီထူလၢဟ့ၣ်ကူအီၤ အဘျီခဲလၢာ်န့ၣ် ကြက်သွေးတပာ်, ဘၣ်ပအဲၣ်ဒိးတဲတၢ်အိၣ်ဖျါလၢခိအီၤ, ဘၣ်တဲတမ့ၢ်သုတၢ်လဲၤပြၢ ကြက်သွေးရောင်ဘၣ်, သုကလဲၤပြၢ တၢ်စံးထီၣ်ပတြၢၤကစၢ်ယွၤအဃိ လဲၤကူတၢ်ကွၢ်လၢအအိၣ်မ့မ့ၢ်အဂီၢ်န့ၣ်ဝံၤလီၤ. မ့ၢ်တဲဝဲလၢတဂၤလီၤန့ၣ် ဟဲက့ၤဟီ, ဟဲက့ၤဟီတလိၣ်ပြၢလၢၤဘၣ်. ဘၣ်မနုၤလဲၣ်န့ၣ် ပတၢ်ဟ့ၣ်ထီၣ်န့ၣ်ကဘၣ်မ့ၢ်လၢသးလီၤ. မ့မ့ၢ်လီၤလၢတၢ်အိၣ်ဖျါလၢခိလၢကဆဲးကလၤန့ၣ် အဝဲန့ၣ်မ့ၢ်ဒၣ်ပှၤကညီအတၢ်ထံၣ်လီၤ. အဃိဒီးမုၢ်မဆါတနံၤ ပဝဲပှၤတၢ်ထံၣ်တမံၤအံၤန့ၣ်ဒီး ဒိၣ်ဘၢစ့ၢ်ကီး ပဝဲပှၤစူၢ်က့ၤနာ်က့ၤခရံာ်သ့ၣ်တဖၣ် လၢတၢ်ထံၣ်ထဲတၢ်အိၣ်ဖျါလၢခိ လၢကမၤဆံးလီၤစှၤလီၤက့ၤ ပတၢ်ရ့ဒီးကစၢ်ယွၤလၢသူၣ်လၢသး အဝဲမ့ၢ်တၢ်အကါဒိၣ်လၢပဘၣ်ပာ်သူၣ်ပာ်သး ဒ်သိးပဟံၣ် ကကဲထီၣ်ခရံာ်ဖိဟံၣ်မုၣ်ဃီပၢၤ တၢ်မၤတံာ်တာ်ပှၤဘၣ်ဃးဒီး တၢ်ထံၣ်တၢ် ဘၣ်ဃးဒီးဟီၣ်ခိၣ်အတၢ်ဃံတၢ်လၤ တၢ်ထူးတၢ်တီၤသ့ၣ်တဖၣ်အံၤ, ဖဲပိာ်မုၣ်တဂၤအံၤ မိၢ်တဂၤအံၤ ကစၢ်ယွၤပာ်လီၤအီၤတၢ်လီၢ်အမုာ်ကတၢၢ် တၢ်လၢတၢ်ပှဲၤခဲလၢာ်လီၤ. ဘၣ်ဆၣ်လၢမုၣ်ကီၤလံၢ်အတၢ်ကတိၤတဘီအဃိန့ၣ်ဒီး အဝဲထံၣ်က့ၤဒၣ်ထဲဒၣ်လၢတၢ်အိၣ်ဖျါက့ၤ လၢဟီၣ်ခိၣ်တဖၣ်အဃိဒီး ဘၣ်ဟးထီၣ်ကွံာ်စ့ၢ်ကီးဝဲဒၣ်လၢဟံၣ်မုၣ်ဃီပၢၤတဖျၢၣ် လၢကစၢ်ယွၤပာ်လီၤဝဲအလီၢ်စ့ၢ်ကီးန့ၣ်လီၤ. တၢ်ဂ့ၢ်သၢမံၤတမံၤ ဒ်မ့ၢ်ဝဲဒၣ်တၢ်တဒိကနၣ်န့ၣ်လီၤ. ကစၢ်ယွၤပာ်လီၤအီၤဒီးကစၢ်ယွၤမၤလိာ်အီၤတၢ်ခဲလၢာ်အကျါန့ၣ် အိၣ်လီၤတဘီဖိလၢကဘၣ်ဒိကနၣ်ဒီးမၤထွဲဝဲန့ၣ် အီၣ်သ့ၣ်သၣ်တဂ့ၤလီၤ. သနာ်က့ဒီးပထံၣ်ဘၣ်လၢမိၢ်ဒိၣ်ပၢ်ဒိၣ်ခံဂၤအံၤန့ၣ်ဒီး တဒိကနၣ်ဝဲဘၣ်. လံာ် 1 မိၤၡ့ အဆၢဒိၣ် 3 အဆၢဖိ 17 န့ၣ်ဒီးတဲဝဲဒၣ်ဒ်လဲၣ်, ဒီးစံးဘၣ်ပိာ်ခွါန့ၣ်, မ့ၢ်နဒိကနၣ်နမါကလုၢ်ဒီး အီၣ်သ့ၣ်သၣ်လၢယမၤလိာ်နၤအီၣ်အီၤတဂ့ၤန့ၣ်ဒီး, ဟီၣ်ခိၣ်ဘၣ်ဆိၣ်အၢလၢနဃိလီၤ. နကအီၣ်တၢ်ဘၣ်ဃးဒီးအီၤ အိၣ်ဒီးတၢ်ဘၣ်ကိၢ်ဘၣ်ဂီၤ မုၢ်နံၤလၢနမူခဲလၢာ်လီၤ. တၢ်လၢတၢ်ပှဲၤအလီၢ်, တၢ်ကိၢ်တၢ်ဂီၤတအိၣ်အလီၢ်, မဲာ်ထံမဲာ်နိတအိၣ်အလီၢ်, တၢ်လၢကအိၣ်အဒိၣ်ကတၢၢ်မ့ၢ်တၢ်မူထူယိာ် အသ့ၣ်တထံအသၣ်န့ၣ်တလဲၤအီၣ်ဝဲဘၣ်. လဲၤအီၣ်ဝဲလၢသ့ၣ်လၢသ့ၣ်ညါတၢ်ဂ့ၤဒီးတၢ်အၢ အသ့ၣ်တထံအဃိန့ၣ်, တၢ်တဒိကနၣ်ပိာ်ထွဲထီၣ်အခံန့ၣ် တၢ်လၢအပိာ်ထွဲထီၣ်အခံဖဲပထံၣ်ဘၣ်လၢမ့ၢ်ဝဲဒၣ် ကဘၣ်အီၣ်ဘၣ်တၢ်အဂီၢ်န့ၣ် ဘၣ်မၤတၢ်လံ. ဘၣ်မၤတၢ်ပှဲၤဒီးတၢ်ကိၢ်တၢ်ဂီၤလၢာ်လံ. ဟံၣ်လၢအမုာ်အပၢၤတၢ်ကိၢ်တၢ်ဂီၤတအိၣ်ဒီးတၢ်မူထူယိာ်လၢကစၢ်ယွၤပာ်လီၤလၢပှၤကညီအဂီၢ်န့ၣ် ပှၤကညီမၤဟးဂီၤကွံာ်ဝဲ, ဒီးကဲထီၣ်က့ၤဝဲဒၣ် တၢ်ကိၢ်တၢ်ဂီၤအမုၢ်တနံၤ, တၢ်မ့ၢ်အံၣ်စဃံအလီၢ် ပတဲသ့စ့ၢ်ကီးလီၤ. လီၤမၢ်ကွံာ်လၢကစၢ်ယွၤအတၢ်နာ်န့ၣ် ခီဖျိတၢ်တဒိကနၣ်အဃိလီၤ. အဃိဒီးလၢဟံၣ်တဖျၢၣ်အပူၤစ့ၢ်ကီးန့ၣ် ဖိမုၣ်တဒိကနၣ်လီၤတၢ်တဂၤန့ၣ် ဟံၣ်ဖိဃီဖိဒီတဒူၣ် အသးဘၣ်ဖှီၣ်ဒိၣ်မး မိၢ်ပၢ်အပူၤစ့ၢ်ကီး တၢ်ဒိကနၣ်လိာ်သးမ့ၢ်တအိၣ်န့ၣ် မ့ၢ်တၢ်ကိၢ်တၢ်ဂီၤလၢဟံၣ်ဒီတဖျၢၣ်ညါအပူၤလီၤ. အဃိဒီးဘၣ်မနုၤလၢယတဲလၢခရံာ်ဖိဟံၣ်ဖိဃီဖိကိးဖျၢၣ်ဒဲး တကဲထီၣ်ခရံာ်ဖိဟံၣ်မုၣ်ဃီဖဲလဲၣ်န့ၣ် တၢ်တဒိကနၣ်စ့ၢ်ကီးဒိၣ်ဝဲဒၣ် အိၣ်ဝဲဒၣ်လၢပဟံၣ်ပူၤဃီပူၤန့ၣ်လီၤ. လၢခံမၤတဘၣ်ဘီန့ၣ် ကဲထီၣ်မၤကီကၠီပူၤ တၢ်က့ၤကတၢၢ်ဒၣ်လၢကစၢ်ယွၤအအိၣ်လီၤ. တၢ်တဒိကနၣ်သ့ၣ်တဖၣ် အိၣ်ဝဲဒၣ်လၢဟံၣ်ပူၤဃီပူၤ, မါတဲဝါမၤတကျိၤ, ဝါတဲမါမၤတကျိၤ အဃိဒီးတၢ်မုာ်တၢ်ပၢၤတအိၣ်လၢၤလၢဟံၣ်ပူၤဃီပူၤဘၣ်. တၢ်အခီၣ်ထံးလၢအအိၣ်သူၣ်လီၤအသးန့ၣ်မ့ၢ်ဝဲဒၣ် တၢ်တဒိကနၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး တၢ်ဂ့ၢ်လွံၢ်မံၤတမံၤ လၢတၢ်မၤတံာ်တာ်ခရံာ်ဖိဟံၣ်ဖိဃီဖိလၢ ကကဲထီၣ်က့ၤခရံာ်ဖိဟံၣ်မုၣ်ဃီဖဲန့ၣ် တၢ်ဂ့ၢ်လွံၢ်မံၤတမံၤန့ၣ် မ့ၢ်ဝဲဒၣ်တၢ်ပာ်ဒ့ၣ်ပာ်ကမၣ်လိာ်အသးန့ၣ်လီၤ. တုၤမ့ၢ်ပှၤခံဂၤအံၤ အီၣ်ဘၣ်သ့ၣ်သးအမဲာ်အိးထီၣ်အိၣ်ဘ့ၣ်ဆ့လံတဘီန့ၣ်ဒီး ပမ့ၢ်ကွၢ်ဖဲလံာ် 1 မိၤၡ့ အဆၢဒိၣ် 3 အဆၢဖိ 9 တုၤလၢ 16 န့ၣ်ဒီး ဖဲန့ၣ် ကစၢ်ယွၤဟဲလံ, ဟါခီလီၤ ကစၢ်ယွၤဟဲအိၣ်သကိးအီၤကိးမုၢ်ဟါလီၤ. ကစၢ်ယွၤမ့ၢ်တဟဲထါလီၤအံၤဘၣ်ဒီး ကစၢ်ယွၤဟဲအိၣ်သကိးအီၤ, မၤစၢ်သနာ်က့ဒီး အဝဲသ့ၣ်တဖၣ်တအဲၣ်ဒိးထံၣ်ကစၢ်ယွၤဘၣ်. မတၤတဲလၢအဖုၣ် လဲၤဒိကနၣ်လၢမုၣ်ကီၤလံၢ်အကလုၢ်အဃိန့ၣ်ဒီး လီၤမၢ်ကွံာ်လၢယွၤအတၢ်န့ၣ်ဒီး ပာ်တဒၢသးလံ, အီၣ်သ့ၣ်သးဘီ, တၢ်သုမဲာ်ကအိးထီၣ်အသးဒီးအိးထီၣ်လီၤန့ၣ် အိၣ်ဘ့ၣ်ဆ့ဘၣ်ပာ်တဒၢသးကစၢ်ယွၤ, ပနၢ်ဟူနကလုၢ်ဟဲသီၣ်လၢတၢ်သၣ်အလီၢ်ပူၤဒီးပအိၣ်တဒၢ, ဟဲ, သုအိၣ်တဒၢဘၣ်မနုၤလဲၣ်. မတၤတဲသုလၢသုအိၣ်ဘ့ၣ်ဆ့လဲၣ်. သ့ၣ်လၢယမၤလိာ်သုအီၣ်တဂ့ၤန့ၣ် သုအီၣ်ဘၣ်လံဧါ. မ့ၢ်ပိာ်မုၣ်လၢနဟ့ၣ်ယၤ, စးထီၣ်လံ. ပိာ်မုၣ်လၢနဟ့ၣ်ယၤ, တၢ်ကမၣ်လဲၤလီၤတီလၢကစၢ်ယွၤအလိၤ, ကစၢ်ယွၤလဲၤတ့လီၤပာ်လီၤဝဲ, အဃိဒီးတၢ်ကမၣ်န့ၣ်က့ၤလီၤတီလၢကစၢ်ယွၤအလိၤ. ဒီးတၢ်ပာ်ဒ့ၣ်ပာ်ကမၣ်မ့ၢ်အိၣ်လၢဟံၣ်ပူၤဃီပူၤစ့ၢ်ကီးန့ၣ် သ့ၣ်ညါ ဟံၣ်ပူၤဃီပူၤဝဲန့ၣ် တမ့ၢ်ဒ်ခရံာ်ဖိဟံၣ်မုၣ်ဃီပၢၤဘၣ်. အဃိဒီးပသ့ၣ်ညါလၢမုၢ်မဆါတနံၤ ပဝဲခရံာ်ဖိဟံၣ်ဖိဃီပူၤန့ၣ် တၢ်ပာ်ဒ့ၣ်ပာ်ကမၣ်လိာ်သးတပူၤဘၣ်. ဆံးကိၣ်ဆံးကဲန့ၣ် ဘျးလီၤအသးလီၤ. ဘၣ်မနုၤလၢတၢ်အခီၣ်ထံးန့ၣ်ဟဲလံ. ပတဲလၢပစူၢ်က့ၤနာ်က့ၤခရံာ် ပမ့ၢ်တၢ်အသီလၢခရံာ်အပူၤလံသနာ်က့ တၢ်ဝဲအံၤန့ၣ်ဟဲပာ် တၢ်ပာ်ဒ့ၣ်ပာ်ကမၣ်လိာ်သးန့ၣ် တၢ်မိၣ်တလိၣ်အသးဘၣ်. တဘၣ်တဲလၢ ပတီၢ်မုၢ်ခရံာ်ဖိတဂ့ၤ လၢပမၤတၢ်သးခုကစီၣ်ဟံၣ်ဖိဃီပူၤဒၣ်လဲာ်န့ၣ်ဒီး တၢ်ပာ်ဒ့ၣ်ပာ်ကမၣ်လိာ်သးဝဲစ့ၢ်ကီးန့ၣ်အိၣ်ဝဲ. အဃိဒီးလၢပဟံၣ်ဝဲကကဲထီၣ်ခရံာ်ဖိဟံၣ်မုၣ်ဃီပၢၤအဂီၢ်န့ၣ်ဒီး ပကကျဲးစၢး မၤဟါမၢ်ကွံာ်စ့ၢ်ကီး တၢ်ပာ်ဒ့ၣ်ပာ်ကမၣ်လိာ်သး အဂ့ၢ်ဒ်လဲၣ် တၢ်အခီၣ်ထံးဒ်ဟဲဝဲဒၣ်လံ. သနာ်က့ဒီး ကစၢ်ခရံာ်မၤဟါမၢ်လံ ပကကျဲးစၢးသကိး ဒ်သိးပဟံၣ်ကမ့ၢ်ခရံာ်ဖိဟံၣ်မုၣ်ဃီပၢၤအဂီၢ်န့ၣ်ဒီး ပကကျဲးစၢးဒီး ပာ်ဝံၤသကိးဝဲဒၣ် တၢ်ပာ်ဒ့ၣ်ပာ်ကမၣ်လိာ်သး ပကထံၣ်လိာ်သကိးတၢ်ထံၣ်လၢအဂ့ၤ ဒ်သိးပအိၣ်လၢကၠိလၢလၢၢ်ဒိၣ်အခါပမၤလိတၢ် ဖဲန့ၣ်တၢ်လၢယမၤန့ၢ်တၢ်ကတိၤလၢပဖုတရံးခိၣ်လၢအမ့ၢ်ပၢ်သရၣ် ဖုသရၣ်ဒိၣ်ဟ့စရၤတၢ်ကတိၤန့ၣ် ပှၤသးဝံၣ်တၢ်တလိၤဘၣ်. ဖဲန့ၣ်န့ၣ်ဒီးအဝဲတဲဝဲဒၣ်ဒ်လဲၣ်, တၢ်လၢပှၤသးဝံၣ်တၢ်တလိၤန့ၣ် တလိၤလၢပှၤသးဝံၣ်တၢ်တမ့ၢ်ဘၣ်, တလိၤလၢပှၤကနၣ်တၢ် ဝံၣ်လိၤက့ၤသုနၢ်, သုမ့ၢ်ဝံၣ်လိၤသုနၢ်န့ၣ် ပှၤသးဝံၣ်တၢ်ဝဲန့ၣ် သုကနၣ်လိၤလီၤ. အဲၣ်ဒိးတဲဝဲဒၣ်လၢပဘၣ်နၢ်ပၢၢ် ပဘၣ်ပာ်သးလၢအလဲၣ်, တၢ်ထံၣ်လၢအထီ, ဒ်သိးပသုတပာ်ဒ့ၣ်ပာ်ကမၣ်လိာ်သး အဂ့ၢ်လၢအဝဲဒၣ်စံးထီၣ်ပတြၢၤကစၢ်ယွၤအဃိန့ၣ်ဒီး လိၤဂ့ၤတလိၤဂ့ၤန့ၣ် ပဝဲလၢပဒိကနၣ်တၢ်န့ၣ် ပဘၣ်ဝံၣ်လိၤပနၢ်, ပဘၣ်ကနၣ်လၢအလိၤလီၤ. အဃိဒီး ဟံၣ်ပူၤဃီပူၤန့ၣ် တဂၤမ့ၢ်တမၤကမၣ်တၢ်ဒီး တဂၤကမၤကမၣ်တၢ်လီၤ. ဘၣ်ဆၣ်ပသုတပာ်ဒ့ၣ်ပာ်ကမၣ်လိာ်ပသးတဂ့ၤဒီး တုၤမ့ၢ်ပာ်ဒ့ၣ်ပာ်ကမၣ်လိာ်သးလီၤန့ၣ် နၤတစဲးယၤတစဲးဘီန့ၣ် ဒ်အံၤဒ်ဒိၣ်ထီၣ် ဒ်အံၤဒ်ဒိၣ်ထီၣ်လၢခံ ကဲထီၣ်က့ၤတၢ်လီၤပှီၢ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ယဲၢ်မံၤတမံၤဒီးအကတၢၢ်တမံၤလီၤ. တၢ်လၢအမၤတံာ်တာ်ခရံာ်ဖိဟံၣ်ဖိဃီဖိလၢ အကကဲထီၣ်ဝဲဒၣ် ခရံာ်ဖိဟံၣ်မုၣ်ဃီပၢၤန့ၣ် အိၣ်ဃူလိာ်ဖိးလိာ်သးလၢကျဲအတဘၣ်န့ၣ်လီၤ. အဝဲအံၤ မိၢ်ဒိၣ်ပၢ်ဒိၣ်ခံဂၤမၤဝဲ, တုၤမ့ၢ်ပိာ်မုၣ်အီၣ်ဘၣ်သ့ၣ်သၣ်လံဘီန့ၣ် အီၣ်ဝံၤဒီးအီၣ်မး, လဲၤဒ်အီၣ်လၢပိာ်ခွါ, ပိာ်ခွါနၤဒီးပိာ်မုၣ်အီၣ်ဒီးကွၢ်ထံမး လဲၤအီၣ်တဂ့ၤမး, တၢ်ကစၢ်ယွၤတဲအီၤအီၣ်တဂ့ၤန့ၣ်, ပိာ်မုၣ်ဒ်ထါလဲၣ်ဘၣ်ဒီး မ်ကစၢ်ယွၤ တဲအီၤတတဲအီၤ အဝဲဒ်ကစၢ်ယွၤတဲအီၤလီၤတံၢ်လီၤစဲး လဲၤအီၣ်တဂ့ၤ ထီၣ်အီၣ်တဂ့ၤ. ဘၣ်ဆၣ်သနာ်က့ဒီး ပိာ်မုၣ်အီၣ်ဝံၤ ပိာ်မုၣ်လဲၤဒ်အီၣ်အီၣ်ဒီးဝဲဒၣ်, ပိာ်မုၣ်ဒ်အီၣ်အီၣ်ဘီန့ၣ် အီၣ်ဘီမဲာ်ကပီၤထီၣ် အိၣ်ဃူလိာ်ဖိးလိာ်အသးလၢကျဲလၢအတဘၣ်, ကစၢ်ယွၤန့ၣ်အဲၣ်ဒိးလၢကအိၣ်ဃူအိၣ်ဖိးလၢကျဲအဘၣ်. ဘၣ်ဆၣ်သနာ်က့ဒီး ပထံၣ်ဘၣ်လၢမိၢ်ဒိၣ်ပၢ်ဒိၣ်ခံဂၤအံၤ အိၣ်ဃူလိာ်ဖိးလိာ်သးလၢကျဲအတဘၣ်. အဃိဒီးပမ့ၢ်ကွၢ်ဖဲလံာ်မၤတၢ်အဆၢဒိၣ် 5 အပူၤန့ၣ် ပထံၣ်ဘၣ်ဒၣ်စီၤအၤနၤနံဒီးနီၢ်စၤဖံရၤအတၢ်အိၣ်မူ အဝဲသ့ၣ်တဖၣ် အတၢ်ထူးတၢ်တီၤလၢကဘၣ်ဟ့ၣ်ဝဲဆူတၢ်မၢဖိ ဟံးတ့ၢ်ဝဲတဝာ်. အဃိဒီးလၢတကတီၢ်ဃီန့ၣ်ဒီး ဘၣ်သံဒီမိၢ်ဝၤခံဂၤလၢာ်. အဃိဒီးတုၤမ့ၢ်တၢ်အိၣ်ဃူလိာ်ဖိးလိာ်သးလၢကျဲအတဘၣ်လံန့ၣ်ဒီး ဟံၣ်ဝဲန့ၣ်တမ့ၢ်စ့ၢ်ကီးခရံာ်ဖိဟံၣ်မုၢ်ဃီပၢၢ်ဘၣ်. ပထံၣ်ဘၣ်လၢဟံၣ်အါဖျၢၣ် တၢ်ဒ်သိးအံၤအိၣ်ဝဲ လၢခရံာ်ဖိဟံၣ်ဖိဃီဖိအပူၤ, ဆီၣ်တခုလီၤအသးလၢကျဲအတဘၣ်. တနီၤဒၣ်လဲာ်န့ၣ် မိၢ်ပၢ်ဟ့ၣ်ဂံၢ်ဟ့ၣ်ဘါဖိလၢကျဲတဘၣ်အိၣ်, ယသ့ၣ်နီၣ်ယတခွါမုၣ်တဂၤ, အဝဲအဲၣ်ဒိး, တမ့ၢ်ယတခွါဘၣ်ဆၣ် အဲၣ်ဒိးယတခွါ, အဝဲန့ၣ်ဒီးတြီဒၣ်အဝၤဒ်သိးသုတအီတၢ်တဂ့ၤလီၤ. ဖဲန့ၣ်အဝဲတဲဝဲဒၣ်အမံၤပှၢ် နမ့ၢ်လၢမိၢ်မး တဲနဖိခွါမး, ဖဲန့ၣ်ဒီးအမိၢ်တဲဝဲဒၣ် ယောက်ျားပဲ, ယောက်ျားပဲ, ဒီလောက်တော့ရှိရမှာပေါ့, ယောက်ျားအဃိန့ၣ်ဒီး ဒီလောက်တော့ရှိရမှာပေါ့. ဆိုတော့ တၢ်ဟ့ၣ်ဂံၢ်ဟ့ၣ်ဘါက့ၤဖိဝဲတမ့ၢ်တၢ်လၢအဘၣ်ဘၣ်, ပအဲၣ်ဒိးတၢ်အိၣ်ဃူအိၣ်ဖိးလိာ်သးလၢကျဲလၢအတဘၣ်. အဃိဒီးတၢ်ဒ်သိးအံၤသ့ၣ်တဖၣ်န့ၣ်ဒီး မ့ၢ်အိၣ်လၢပဟံၣ်ပူၤစ့ၢ်ကီးန့ၣ် ပဟံၣ်တကဲထီၣ်ခရံာ်ဖိဟံၣ်မုၢ်ဃီပၢၢ်ဘၣ်. အဃိဒီးတၢ်ဂ့ၢ်ကိးအါမးလၢအမၤတံာ်တာ်ပှၤ ပဟံၣ်ဃီဒ်သိးကကဲထီၣ်ခရံာ်ဖိဟံၣ်မုၢ်ဃီပၢၢ် ကိးဝဲအါမံၤလီၤ. ဘၣ်ဆၣ်သနာ်က့ဒီးမုၢ်တဂီၤအံၤ ပမၤလိထဲတၢ်ဂ့ၢ်ယဲၢ်မံၤလီၤ. ဒ်သိးပဟံၣ်ပဃီကကဲထီၣ်ခရံာ်ဖိဟံၣ်မုၢ်ဃီပၢၢ်အဂီၢ်န့ၣ်ဒီး တၢ်ကတိၤလၢတကြၢးကတိၤသ့ၣ်တဖၣ်န့ၣ်ဒီး ပကပာ်ကွံာ်အီၤ, ပကကတိၤတၢ်ကတိၤလၢအကမၤထီၣ်မၤထီတၢ် ဒ်သိးပဟံၣ်ပဃီကဒိၣ်ထီၣ်ထီထီၣ်, ဒီးပယီၤဖိအတၢ်ကတိၤတဲဒၣ် အသင်းတော်အစ အိမ်ထောင်ခ, တၢ်လၢအစးထီၣ်လၢတၢ်အိၣ်ဖှိၣ်အခီၣ်ထံးမ့ၢ်ဒၣ်ဟံၣ်ဃီလီၤ. ဟံၣ်ဃီမ့ၢ်ဒိၣ်ထီၣ်မးဒီး ခရံာ်အတၢ်အိၣ်ဖှိၣ်ကဒိၣ်ထီၣ်ထီထီၣ်, ခရံာ်ဘီမုၢ်တၢ်သးခုကစီၣ်ကဒိၣ်ထီၣ်ထီထီၣ်လီၤ. ဟံၣ်ဃီမ့ၢ်မုာ်ပၢၤမးဒီး ခရံာ်အတၢ်အိၣ်ဖှိၣ်စ့ၢ်ကီးကမုာ်ကပၢၤန့ၣ်လီၤ. ဘၣ်ဆၣ်ပဟဲတုၤလၢတၢ်လီၢ်ဖဲပထံၣ်ဘၣ်ခရံာ်တၢ်အိၣ်ဖှိၣ် တၢ်မၤသကိးတၢ်, အဝဲသ့ၣ်တဖၣ်ပထံၣ်ဘၣ်လၢတဂၤဒီးတဂၤန့ၣ် အိၣ်ဒီးတၢ်နၢ်ပၢၢ်လိာ်သး, တၢ်မၤသကိး, တၢ်ကတိၤသကိး, တၢ်ကူၣ်ကျဲၤသကိး, ယဟဲအိၣ်ဖဲယဒွးဘှဲဘှဲ, ခရံာ်တၢ်အိၣ်ဖှိၣ်တဖုအတၢ်ဖံးသကိးမၤသကိး, မ့ၢ်တၢ်လၢအလီၤဘီလီၤမုၢ်ဒိၣ်မး, ဒီးတၢ်လၢကမၤဝဲတခါန့ၣ် တဂၤမ့ၢ်တဲတဘီန့ၣ် အါဂၤန့ၣ်ပိာ်ထွဲထီၣ်အခံ, ကဲထီၣ်တၢ်မၤလိလၢပဂီၢ်, အဝဲကဘၣ်မ့ၢ်တၢ်ဒ်သိးအံၤ ဒ်သိးခရံာ်အလၤကပီၤကအိၣ်ဖျါထီၣ်အဂီၢ်, ကစၢ်ယွၤပာ်လီၤပှၤန့ၣ်ဒီး တမ့ၢ်လၢပကဘၣ်အိၣ်မူလၢပဂီၢ်ဘၣ်. ကစၢ်ယွၤပာ်လီၤပှၤန့ၣ်ဒီး တမ့ၢ်ထဲလၢပကဘၣ်အိၣ်မူဒီးမၤလၢာ်ဂီၤတၢ်ဆၢကတီၢ်ဘၣ်. မ့မ့ၢ်ခီပတၢ်အိၣ်မူန့ၣ် ကဘၣ်မ့ၢ်ဒၣ်လၢအလၤကပီၤအဂီၢ်. အဃိဒီးတၢ်လၢအမၤတံာ်တာ်ပှၤဒ်ကအိၣ်ဝဲဒၣ် အါမးလၢပခရံာ်ဖိဟံၣ်ဖိဃီဖိ ကကဲထီၣ်ခရံာ်ဖိဟံၣ်မုၢ်ဃီပၢၤအဂီၢ် ကအိၣ်ဝဲအါမးလီၤ. ပဝဲလၢပဘူၣ်သကိးဘါသကိးယွၤလၢမုၢ်တဂီၤအံၤစ့ၢ်ကီး တၢ်သ့ၣ်တဖၣ်အံၤ ဘၣ်သ့ၣ်သ့ၣ်ကအိၣ်လၢပဟံၣ်ပူၤဃီပူၤလီၤ. မ့ၢ်အိၣ်ဘၣ်ဖုးဒီး ပကျဲးစၢးမၤဟါမၢ်ကွံာ်အီၤ လၢအမ့ၢ်ဝဲဒၣ်တၢ်ကတိၤလၢအတမၤထီၣ်မၤထီတၢ်, လၢအမ့ၢ်ဝဲဒၣ်တၢ်ထံၣ်တၢ်ထဲဟီၣ်ခိၣ် အတၢ်ဃံတၢ်လၤ တၢ်ထူးတၢ်တီၤသ့ၣ်တဖၣ်, ဒ်န့ၣ်အသိးတၢ်တဒိကနၣ်သ့ၣ်တဖၣ်, ဒ်န့ၣ်အသိး တၢ်ပာ်ဒံးပာ်ကမၣ်လိာ်သးသ့ၣ်တဖၣ်, ဒီးဒ်န့ၣ်အသိးတၢ်အိၣ်ဃူလိာ်ဖိးလိာ်သးလၢကျဲလၢအတဘၣ် အဝဲတမ့ၢ်တၢ်လၢအဘၣ်ယွၤအသးဘၣ်, တမ့ၢ်စ့ၢ်ကီးတၢ်လၢကစၢ်ယွၤအသးလီၤဘၣ်. ကစၢ်ယွၤပာ်လီၤန့ၢ်ပှၤဟံၣ်လၢအမုာ်ကတၢၢ် လၢဟံၣ်ဒံးတၢ်သးလီၤန့ၣ်ဒီး မိၢ်ဒိၣ်ပၢ်ဒိၣ်မၤဟးဂီၤတ့ၢ်လံ. အဃိဒီးကစၢ်ခရံာ်ဟဲသူၣ်လီၤက့ၤန့ၢ်ပှၤလၢအသွံၣ်စီဆှံ, ဒ်သိးပဟံၣ်ကမ့ၢ်က့ၤခရံာ်ဖိဟံၣ်မုၢ်ဃီပၢၤ, ကလီၤဂာ်ဒီးခရံာ်အက့ၢ်အဂီၤအဂီၢ်န့ၣ်ဒီး, တၢ်သ့ၣ်တဖၣ်အံၤ ပမ့ၢ်စိာ်မူဒံးအီၤန့ၣ်ဒီး တဘၣ်တဲလၢပဟံၣ်ကမုာ်တဂ့ၤ. ကစၢ်ယွၤအဂီၢ်စ့ၢ်ကီးမ့ၢ်တၢ်လၢအကီဒိၣ်မး, လၢကွၢ်လီၤပှၤဒီးတမ့ၢ်လၢအသးကမံဒံးဘၣ်. အဃိဒီးပကမၤဂ့ၤထီၣ်သကိး ပဟံၣ်ပဃီ, ဒ်သိးကမ့ၢ်က့ၤခရံာ်ဖိဟံၣ်မုၢ်ဃီပၢၤအဂီၢ်န့ၣ်ဒီး, တၢ်လၢပကြၢးဟးဆှဲးကွံာ်အီၤပာ်တ့ၢ်ကွံာ်အီၤန့ၣ်ဒီး, ပကပာ်တ့ၢ်ကွံာ်, ဒီးမူသကိး လဲၤသကိးဃူဃူလၢယွၤအလၤကပီၤအဂီၢ်, ဒ်သိးပဟံၣ်ကမ့ၢ်က့ၤဟံၣ်ဘၣ်ဆိၣ်ဂ့ၤ လၢကစၢ်ယွၤကတဲာ်ကတီၤန့ၢ်ပှၤလၢအမ့ၢ်ဒၣ်သ့ၣ်မူအသၣ် လၢအိၣ်လၢတၢ်လီၢ်သးကံၢ်ပူၤ, လၢမုၢ်တနံၤပကက့ၤအီၣ်ဘၣ်န့ၣ်ဒီး တၢ်အကဒုလၢအိၣ်လၢဟီၣ်ခိၣ်လၢမ့ၢ်ဒၣ် မူခိၣ်အတၢ်ကဒုလၢမ့ၢ်ပဟံၣ်ဖိဃီဖိအံၤ ကလၢပှဲၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိးဒီးကမ့ၢ် ခရံာ်ဟံၣ်မုၣ်ဃီပၢၢ်န့ၣ် မ့ၢ်မုၢ်ဂီၤနၣ်ရံၣ် ပဟ့ၣ်ဂံၢ်ဘါလိာ်သကိးပသးတဆံးတက့ၢ်လၢယွၤကလုၢ်ကထါ, ယွၤဆိၣ်ဂ့ၤကလုၢ်ကထါဆူပဝဲကိးဂၤဒဲးတက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပဝဲၢ်ခွါသရၣ်လၢမုၢ်တဂီၤအံၤလၢတၢ်ဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါအဖီခိၣ်, ကစၢ်ကဆိၣ်ဂ့ၤဘၣ်က့ၤ ဃုာ်ဒီးပှၤဟံၣ်ဖိမ့ၢ်ပတၢ်ဆၢဂ့ၤစ့ၢ်ကီးန့ၣ်လီၤ. ခဲန့ၣ် ပကနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤ လၢပဒီပုၢ်ဝဲၢ်လၢကၠိကရၢၢ်သ့ၣ်တဖၣ် တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပဒီပုၢ်ဝဲၢ်လၢကၠိကရၢၢ်သ့ၣ်တဖၣ် လၢသးဝံၣ်စံးထီၣ်ပတြၢၤမၤလၤကပီၤက့ၤကစၢ်ယွၤ, ဒီးကစၢ်ယွၤကဆိၣ်ဂ့ၤဘၣ်က့ၤ ပူၤဃီဖိဒူၣ်ဖိထၢဖိကိးဒူၣ်ဒဲး မ့ၢ်ပတၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. မုၢ်တဂီၤအံၤန့ၣ် ပစံးဘျုးဘၣ်က့ၤကစၢ်ယွၤအဘျုးဖှိၣ်ဒိၣ်မး, ဒ်ပဃ့တ့ၢ်လံကစၢ်အသိးဒီး ကစၢ်အိၣ်ဒီးပှၤလၢပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ, စးထီၣ်လၢအခီၣ်ထံးအခၢၣ်သး တုၤကတၢၢ်ဒၣ်လဲာ်န့ၣ် ပစံးသ့ဝဲဒၣ်လဲၤသးအဂ့ၢ်အဂီၢ်ဘၣ်ဘျီးဘၣ်ဒါ ဒီးမိၢ်ပၢ်ခိၣ်နၢ်, ဒီးယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးလၢတၢ်ပာ်ဖှိၣ်ထီၣ်သးလၢတၢ်သးတဖျၢၣ်ဃီ ဒီးဘူၣ်သကိးဘါသကိးတၢ် လၢယွၤတၢ်လုၢ်ကဒုဖီလာ်အံၤမ့ၢ်ဂ့ၤ, ဃုာ်ဒီးပမိၢ်ပၢ်ခိၣ်နၢ် လၢအိၣ်ဝဲဒၣ်လၢဆဲးကျိးနံၣ်ဒီးသ့ၣ်တဖၣ်, ဒီးတၢ်ဆၢကတီၢ် ဒီးတၢ်အိၣ်သးမ့ၢ်တဒ်သိးလိာ်သးဘၣ်ဆၣ်သနာ်က့န့ၣ်န့ၣ် လၢတၢ်ပာ်ဖှိၣ်ထီၣ်သးတဖျၢၣ်ဃီ ဒီးတၢ်ဘူၣ်ထီၣ်ဘါထီၣ်ယွၤလၢတၢ်ဆၢကတီၢ်ဒီးနၣ်ရံၣ်အံၤအဖီခိၣ်န့ၣ်ဒီး ပစံးဘျုးဆၢဂ့ၤဆၢဝါဘၣ် မိၢ်ပၢ်ခိၣ်နၢ်လုၢ်ဒိၣ်ပှ့ၤဒိၣ် ဒီးဒီပုၢ်ဒီဝဲၢ်ကိးဒံနီၢ်ဂၤဒဲး လၢမုၢ်တဂီၤအံၤ လၢဘူၣ်သကိးဘါသကိးတၢ် ဃုာ်ဒီးပှၤမၤသကိးတၢ် ပဒီပုၢ်ဝဲၢ်သရၣ် လၢဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါမ့ၢ်ဂ့ၤ, ဒီးပဒီပုၢ်ဝဲၢ်မုၣ်သရၣ်မုၣ်လၢဖီၣ်န့ၢ်ပှၤစဲးဖီကဟၣ်, ဒီးပပုၢ်ဒ့မုၣ်သ့ၣ်တဖၣ်လၢဒိးန့ၢ်ပှၤတၢ်ဂီၤမူ, ဒီးပပုၢ်ဒ့မုၣ်ဆၢသီလၢဆှၢပှၤလၢတၢ်ဒ့ကိးဒံနီၢ်ဂၤဒဲး, ပစံးဘျုးဆၢဂ့ၤဆၢဝါဘၣ် တဂၤဘၣ်တဂၤ လၢဟံၣ်ဖိဃီဖိဒူၣ်ဖိထၢဖိဒၣ်ဝဲစုာ်စုာ်န့ၣ် ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ ကလီၤကဒုဘၣ် ဒီးကကဲထီၣ်ဘၣ်ဒံးခရံာ်ဖိဟံၣ်မူဃီပၢၤ ပှဲၤဒီးယွၤတၢ်ဆိၣ်ဂ့ၤဆိၣ်ဝါ မ့ၢ်ပတၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ပကလဲၤဝဲဒၣ်လၢတၢ်ထုကဖၣ်အဆၢကတီၢ် ဒီးပတချုးလဲၤလၢတၢ်ထုကဖၣ်ဒံးဘၣ်ဒီး မုၢ်တဂီၤအံၤ ပှၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ် အကျါန့ၣ်မးဒီး ပကသ့ၣ်နီၣ်ထီၣ်ဘါထုကဖၣ်ဆၢဂ့ၤဆၢဝါဝဲဒၣ် ပဝဲၢ်မုၣ်သရၣ်မုၣ် ပနီၢ်သရၣ်မုၣ် နိၣ်ဝဲလး လၢအမ့ၢ်ဝဲဒၣ် သရၣ်မုၣ်မူမုၢ်ဆံး လၢ ပဝဲၢ်ခွါသရၣ်ဖိနိအမၢ သရၣ်မုၣ် အဝဲနီၢ်ကစၢ်ဒၣ်ဝဲ တနံၤအံၤချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤအဖီခိၣ်န့ၣ်န့ၣ် ပကသ့ၣ်နီၣ်ထီၣ်ဘါထုကဖၣ်ဆၢဂ့ၤဆၢဝါ မ့ၢ်ဂ့ၢ်ဒ်လဲၣ် မ့ၢ်ပနီၢ်သရၣ်မုၣ်တဂၤလၢအိၣ်ဒီး တၢ်သူၣ်ဂ့ၤသးဝါလၢကွၢ်ထွဲမၤစၢၤသိၣ်လိစၢၤဝဲဒၣ် ပဒီပုၢ်ဒီဝဲၢ် ပပုၢ်ဒ့မုၣ်ဖိဒိၣ်စၢ်လံၤသ့ၣ်တဖၣ်လၢအိၣ်လၢကၠိကရၢၢ်သ့ၣ်တဖၣ်လၢ တၢ်မၤလိမၤဒိးသ့ၣ်တဖၣ်အဖီခိၣ်န့ၣ် မ့ၢ်ပှၤတဂၤလၢဟ့ၣ်လီၤသးအဃိန့ၣ်ဒီး ပကသ့ၣ်နီၣ်ထီၣ်ဘါထုကဖၣ်ဆၢဂ့ၤဆၢဝါ ဃုာ်ဒီးပှၤလၢအဂုၤအဂၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်မ့ၢ်ဂ့ၤ, ပကသ့ၣ်နီၣ်ထီၣ်ဘါထုကဖၣ်ဝဲဒၣ် ဒ်န့ၣ်အသိး ပှၤလၢချုးန့ၢ်ဝဲဒၣ် နံၣ်သးခုနံၣ်စဲးဆၢသ့ၣ်တဖၣ်မ့ၢ်ဂ့ၤ, ဒီးပှၤလၢအိၣ်လၢနီၢ်ခိတၢ်ဂံၢ်စၢ်ဘါစၢ် လၢတၢ်ဆူးတၢ်ဆါတၢ်မၤတံာ်တာ်သ့ၣ်တဖၣ်အဖီခိၣ်ဒၣ်လဲာ်န့ၣ်န့ၣ် ပကသ့ၣ်နီၣ်ထီၣ်ဘါထုကဖၣ်, ဒီးဒ်န့ၣ်အသိး မုၢ်တဂီၤအံၤ ပထံၣ်ဘၣ်စ့ၢ်ကီး လၢတၢ်ဘါသရိာ်ပူၤ လီၤဆ့ၣ်နီၤသီသံၣ်ဘှဲသ့ၣ်တဖၣ် လၢဘၣ်တၢ်မၤပှဲၤက့ၤဝဲဒၣ်လၢ တၢ်ဘူၣ်တၢ်ဘါအလီၢ်အံၤအဖီခိၣ်န့ၣ်ဒီး ပကပာ်စီဆှံထီၣ်က့ၤဝဲဒၣ်လၢလီၤဆ့ၣ်နီၤသီသံၣ်ဘှဲသ့ၣ်တဖၣ် ပကသ့ၣ်နီၣ်ထီၣ်ဘါထုကဖၣ်ဆၢဂ့ၤဆၢဝါ ပှၤလၢသူၣ်အိၣ်သးအိၣ်မၤသကိးတၢ်ယူာ်ဃီၤဆူတၢ်အံၤသ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိး အိၣ်စ့ၢ်ကီးဒီးမုၢ်တဂီၤအံၤ လၢတၢ်ဘူၣ်တၢ်ဘါဝံၤန့ၣ်န့ၣ် တၢ်အိးထီၣ်ကျဲ, တၢ်ဘါထုကဖၣ် ပာ်စီဆှံအိးထီၣ်ကျဲ, ဒီးလၢကျဲတဘိအံၤ ကကဲထီၣ်အဂီၢ်န့ၣ်န့ၣ် ပှၤလၢသူၣ်အိၣ်သးအိၣ်ယူာ်ဃီၤဆူတၢ်အံၤ ဆီၣ်ထွဲမၤစၢၤတၢ်သ့ၣ်တဖၣ်အိၣ်ဝဲဒၣ်အါမး, အိၣ်စ့ၢ်ကီးဒီးပှၤလၢဟ့ၣ်လီၤသးလၢဂံၢ်လၢဘါလၢမၤသကိးဒီးဟ့ၣ်လီၤတၢ်ဆၢကတီၢ်သ့ၣ်တဖၣ်, ပကသ့ၣ်နီၣ်ထီၣ်ဘါထုကဖၣ်ဆၢဂ့ၤဆၢဝါ, ဒီးပိာ်ထွဲထီၣ်အခံတနံၤအံၤ ကအိၣ်စ့ၢ်ကီးဒီးတၢ်မၤကဆှဲကဆှီတနီၤဒံး လၢကၠိကရၢၢ်ပူၤလၢတၢ်လၢအိးထီၣ်တံၢ်သ့ၣ်တဖၣ်မ့ၢ်ဂ့ၤ, လၢကါပာ်က့ၤသ့ၣ်တဖၣ်မ့ၢ်ဂ့ၤ, ဒီးအိၣ်စ့ၢ်ကီးဒီးလၢ ပတၢ်မၤလၢအမ့ၢ်ဝဲဒၣ် ပကဘၣ်လဲၤကုၢ်ဝဲဒၣ်သ့ၣ်ခံထူၣ်, အဝဲအံၤန့ၣ်စ့ၢ်ကီးနာ်က့န့ၣ်န့ၣ် ပကသ့ၣ်နီၣ်ထီၣ် လၢတၢ်ဖံးတၢ်မၤသ့ၣ်တဖၣ်အဖီခိၣ်, လၢတၢ်လၢကပူၤဖျဲးဘၣ်ဒီးတၢ်တလံၤတလဲၢ်သ့ၣ်တဖၣ်, လီၤဆီဒၣ်တၢ်တနံၤအံၤဒုန့ၣ်န့ၣ် တၢ်ဖံးတၢ်မၤလၢပကဘၣ်မၤဝံၤသ့ၣ်တဖၣ်န့ၣ်န့ၣ်ဒီး လၢပကမၤသကိးဘၣ်က့ၤတၢ်, ဘၣ်မနုၤအဃိသတးလဲၣ် ခဲမုၢ်ဆ့ၣ်န့ၣ်န့ၣ် ပှၤတမှံၤသ့ၣ်တဖၣ်ဒုကဟဲလီၤ ဒ်ဖုဂီၤဖုဝါအိၣ်ဒီးတၢ်ရဲၣ်တၢ်ကျဲၤသ့ၣ်တဖၣ်အသိးန့ၣ်ဒီး တမှံၤလၢလီၢ်ယံၤသ့ၣ်တဖၣ်တၢ်ဟဲစ့ၢ်ကီးကအိၣ်ဒီး တၢ်တူၢ်လိာ်တၢ်ဆှၢထီၣ်ဆှၢလီၤသ့ၣ်တဖၣ်အဖီခိၣ်န့ၣ်ဒီးန့ၣ်န့ၣ် တနံၤအံၤလၢတၢ်ဖံးတၢ်မၤပကမၤသကိးတၢ် ဒ်ပာ်ဖျါထီၣ်တၢ်ဖံးတၢ်မၤသ့ၣ်တဖၣ် အလီၢ်အကျဲသန့ၤဒၣ်ဝဲန့ၣ်န့ၣ် ပကသ့ၣ်နီၣ်ထီၣ်ဘါထုကဖၣ်ဆၢဂ့ၤဆၢဝါ ပကွဲမုာ်ဘၣ်စ့ၢ်ကီးပှၤလၢချုးသ့ၣ်တဖၣ် ပကမၤသကိး လၢတနံၤအံၤ မ့ၢ်ဝဲဒၣ်ပတၢ်ဘိးဘၣ်သ့ၣ်ညါ ဒီးပတၢ်ပာ်ဖျါစ့ၢ်ကီးတၢ်ထုကဖၣ်အဂ့ၢ်စ့ၢ်ကီးန့ၣ်လီၤ. အဃိဒီးပတချုးလဲၤလၢတၢ်ထုကဖၣ်ဒံးဘၣ်ဒီးန့ၣ်န့ၣ် ပကရူၢ်သကိး ပမီထိၣ်လံာ်စီဆှံ ဒီးမ့ၢ်ဝံၤန့ၣ်ဒီး ပကသးဝံၣ်ဝဲဒၣ်တၢ်ထုကဖၣ်အဆၢကတီၢ် တၢ်သးဝံၣ်ထဲတဆၢ, မ့ၢ်ဝံၤန့ၣ်န့ၣ် ပှၤလၢကဃ့ဘါထုကဖၣ်န့ၢ်ပှၤတၢ်မ့ၢ်ဝဲဒၣ်ပပၢ်သရၣ်စ့လ့ၣ်, ဒီးမ့ၢ်ဝံၤန့ၣ်ဒီး ပကဆီၣ်ထွဲက့ၤလၢကစၢ်ခရံာ်သိၣ်လိပှၤတၢ်ထုကဖၣ်, မ့ၢ်ဝံၤန့ၣ် ပကသးဝံၣ်ပျၢ်က့ၤဝဲဒၣ်လၢဆူနၢ်ပသးခုကလ့ထီၣ်မဲာ်, ဒီးပစံးဘျုးစံးပာ်စ့ၢ်ကီးပပၢ်သရၣ်ဒိၣ်လၢ ခံကတၢၢ်က့ၤကပၤလၢတၢ်ဆိၣ်ဂ့ၤပျၢ်စ့ၢ်ကီးန့ၣ်လီၤ. လံာ်ခံကွဲးနီၣ်တၢ် အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအစ့အကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်အါ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤနီၣ် ဒ်သိးကပုၢ်တၢ်လ့ပစီ ယမုၢ်လၢ်တၢ်မ့ၢ်တၢ် တၢ်ထုကဖၣ်အဆၢကတီၢ်. ဘါထုကဖၣ်သကိး. လၢပှဲၤတၢ်လၢပှဲၤသးကညီၤ သန့ၤသးလၢပှၤနီတဂၤဘၣ်သ့အဆၢကစၢ်ဧၢ, စံးဘျုးဘၣ်ကစၢ်ဖိလီၤဝဲတနံၤကတၢၢ်သ့ဘၣ်. ကစၢ်ယွၤအဲၣ်ဝဲ ကစၢ်ဆှၢခီဖျိပှၤ, ဒီးပလဲၤခီဖျိပှဲၤဒီးကစၢ်ယွၤတၢ်ဆိၣ်ဂ့ၤ, အဘူးကတၢၢ်တနၤညါဒၣ်လဲာ် ကစၢ်ယွၤအဲၣ်ဝဲ ကစၢ်ဆိၣ်ဂ့ၤပှၤ, ကစၢ်ယွၤပှ့ၤပဝဲဒၣ်မံၤဘၣ်မံၤမံၤ, ပပၢၢ်ထီၣ်လၢအဂီၢ် ပှဲၤဒီးတၢ်ဂံၢ်တၢ်ဘါတၢ်ဆိၣ်ဂ့ၤသီ, မုၢ်နံၤဃံလၤအသီလၢကစၢ်န့ၣ် တၢ်ပဝဲဒၣ်သ့ၣ်တဖၣ်ကိးတၢ်ဘျုးဒိၣ်မးလီၤ. တကးဒံးဘၣ် မုၢ်တဂီၤညါအံၤ တဝီသထၢ ဒ်ပတၢ်ပအိၣ်ဒီးတၢ်အဲၣ်တၢ်ကွံ လၢဂီၢ်သထၢတၢ်ဘူၣ်တၢ်ဘါအသိးန့ၣ်, တမ့ၢ်တၢ်ဆၢကတီၢ်ဘၣ်ဒီး ပဝဲဒၣ်လၢဖဲပာ်ဖှိၣ်သကိးပသး စံးထီၣ်ခိၣ်လၢကစၢ်ကၠဲ ပစံးထီၣ်ပတြၢၤကစၢ်ယွၤအဘျုးအဖှိၣ် ခီဖျိကစၢ်ယွၤတၢ်မၤဂ့ၤတဖၣ်လီၤ. မ်ကစၢ်မၤတၢ်စံးထီၣ်ပတြၢၤ မၤလီၤပှီၢ်စိၤဃၣ်န့ၣ်တက့ၢ်. ကစၢ်ယွၤဧၢ, နဲၣ်တ့ၢ်ပတၢ်အိၣ်ဖှိၣ်တနံၤညါအံၤဒီး ပစိာ်ဆှၢခီဖျိဝဲဒၣ်သ့ၣ်တဖၣ်အသိး, ဒီးလဲၤခီဖျိတ့ၢ်ဝဲ ပှဲၤဒီးကစၢ်ယွၤအဘျုးအဖှိၣ် ကစၢ်ယွၤတၢ်ဆိၣ်ဂ့ၤအသိးန့ၣ် ဆူညါစ့ၢ်ကီး က့ၤလၢတၢ်ဆိၣ်ဂ့ၤဝဲဒၣ်သ့ၣ်တဖၣ်, တၢ်အိၣ်ဖှိၣ်တဖုအတၢ်လဲၤဆူညါ, ဒ်န့ၣ်တ့ၢ်အဆိၣ်ဂ့ၤလၢဆိၣ်ဂ့ၤဝဲဒၣ်သ့ၣ်တဖၣ်, တၢ်အိၣ်ဖှိၣ်တၢ်ဖံးတၢ်မၤတၢ်တိာ်ကျဲၤတမံၤဘၣ်တမံၤန့ၣ် ပနာ်လၢကလၢခီဖျိနစၢ်တဖိယ့ၣ်ၡူးခရံာ် ပနာ်သပှၢ်တၢၢ်စ့ၢ်ကီးလီၤ. ဒ်သိးအိၣ်ဒီးတၢ်မၤသကိးတၢ်သ့ၣ်တဖၣ်စ့ၢ်ကီး လၢထံဂၤကီၢ်ဂၤမ့ၢ်ထံလီၢ်ကီၢ်ပူၤမ့ၢ်ဂ့ၤ, လၢတၢ်ဘၣ်ထွဲတၢ်မၤသကိးအပူၤအဃိသတးဒီး တၢ်အိၣ်ဖှိၣ်တၢ်ဖံးတၢ်လဲၤထီၣ်ထီၣ်အဃိ ပစံးဘျုးဘၣ်ယွၤအဘျုးအဖှိၣ်ဒိၣ်မး, ခီဖျိတၢ်မၤသကိးတဘျီညါအဃိန့ၣ် တၢ်ဆူၣ်လၤကပီၤကိၣ်ဖျါထီၣ် ခီတက့ၢ်တၢ်ကဲထီၣ်ကဲန့ၣ် ပလိၣ်ဘၣ်တၢ်မၤစၢၤ တၢ်ဆိၣ်ဂ့ၤလီၤ. တၢ်ဆိၣ်ဂ့ၤဘၣ်စ့ၢ်ကီး စးထီၣ်လၢပတၢ်အိၣ်ဖှိၣ်နၤ, တၢ်အိၣ်ဖှိၣ်သး တၢ်အိၣ်ဖှိၣ်ဖိသဒူၣ်ဘၣ်သဒူၣ်, လၢတၢ်မူပူၤတၢ်ဖံးအီၣ်မၤတၢ်လုၢ်အီၣ် တၢ်သမူအကျိၤကွာ် ကိးဒူၣ်ဒဲးကိးဂၤဒဲးန့ၣ် လဲၤခိးကဘၣ်ဆိၣ်ဂ့ၤ, လဲၤထံခိၣ်ပှၢ်လၢ်ကဘၣ်ဆိၣ်ဂ့ၤ, လဲၤထံခိၣ်နိကျါကဘၣ်ဆိၣ်ဂ့ၤ, လဲၤထံဂၤကီၢ်ဂၤကဘၣ်ဆိၣ်ဂ့ၤ, ကိးဒူၣ်ဒဲးကိးဂၤဒဲးဒီး ခီဖျိခရံာ်ဖိဟံၣ်ဖိဃီဖိအနူအဃိသတးဒီး ဟံၣ်ဖိဃီဖိကိးဒူၣ်ဒဲး တၢ်ဆူၣ်လၤကပီၤကိၣ်ဖျါထီၣ် ပှၤတက့ၢ်တၢ်ကဲထီၣ်ကျဲန့ၣ် ပလိၣ်ဘၣ်တၢ်မၤစၢၤ တၢ်ဆိၣ်ဂ့ၤသ့ၣ်တဖၣ်စ့ၢ်ကီးလီၤ. အဃိသတးမ့ၢ်တဂီၤညါတၢ်ကစီၣ်လၢပနၢ်ဟူသ့ၣ်တဖၣ်စ့ၢ်ကီး ပနာ်သပှၢ်စၢကဲအတၢ်ဂံၢ်တၢ်ဘါလၢပဝဲယွၤပှၤသ့ၣ်တဖၣ် အိၣ်လၢတၢ်သမူတၢ်လဲၤခီဖျိန့ၣ် ပလိၣ်ဘၣ်တၢ်မၤစၢၤနတၢ်ဆိၣ်ဂ့ၤသ့ၣ်တဖၣ်စ့ၢ်ကီးလီၤ. ဒ်သိးဒီးပတၢ်အိၣ်ဖှိၣ်အိၣ်ဒီးတၢ်ဖံးတၢ်မၤ တၢ်ဘၣ်ထွဲတံၤဖိသကိးဖိ ပှၤလၢခိၣ်ကွဲသ့ၣ်တဖၣ်အိၣ်စ့ၢ်ကီး အိၣ်စ့ၢ်ကီးလီၤ. ပှၤလၢချုးနံၤအိၣ်ဖျဲၣ်ဆၢက့ၤသ့ၣ်တဖၣ် ဆၢဆိၣ်အါနစၢ်တဖိယ့ၣ်ၡူးခရံာ်အမံၤအဝဲဒၣ်သ့ၣ်တဖၣ်ဆူညါ ဆူန့ၣ်စ့ၢ်ကီးနံၤအိၣ်ဖျဲၣ်အဝဲတဖၣ်အဝဲလၢတၢ်မူပူၤ တဂၤဘၣ်တဂၤလၢတၢ်မူန့ၣ် ပလိၣ်ဘၣ်နတၢ်မၤစၢၤ တၢ်ဆိၣ်ဂ့ၤသ့ၣ်တဖၣ်စ့ၢ်ကီးလီၤ. ဒ်န့ၣ်အသိးလီၤ. မုၢ်တဂီၤညါပထံၣ်ဘၣ် လၢလီၢ်ဆ့ၣ်နီၤအသီသ့ၣ်တဖၣ် ဘၣ်တၢ်ပာ်လီၤလၢ ဘၣ်တၢ်သူအီၤလၢ တၢ်ဘူၣ်တၢ်ဘါတၢ်အဲၣ်တၢ်ကျဲပူၤလီၤ. အဃိသတးပှၤလၢ မၤသကိးတၢ်ပှၤလၢဟံၣ်မၤဘူၣ်တၢ်သ့ၣ်တဖၣ်စ့ၢ်ကီး ကဘၣ်ဘျုးဘၣ်ဆိၣ်ဂ့ၤဆိၣ်ဝါ, ဒီးခီဖျိပနီၢ်ဆ့ၣ်နီၤသ့ၣ်တဖၣ် လၢဘၣ်တၢ်ပာ်လီၤပသရူးစိမိၤအဃိန့ၣ် တုၤမ့ၢ်ပှၤဆ့ၣ်နီၤတဂၤလၢ်လၢ် တၢ်ဆူၣ်လၢ်ဖီခိၣ်ဖျါထီၣ် လၢဝဲဒၣ်သ့ၣ်တဖၣ်အဃိန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ပှၤလၢဟ့ၣ်တၢ်သ့ၣ်တဖၣ်စ့ၢ်ကီး ကဘၣ်ဘျုးဘၣ်ဆိၣ်ဂ့ၤဆိၣ်ဝါလၢတၢ်မူန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပှၤလၢအိၣ်လၢတၢ်ဂံၢ်စၢ်ဘါစၢ်သ့ၣ်တဖၣ် အိၣ်လၢတၢ်ဆါဟံၣ်မ့ၢ်ဂ့ၤ အိၣ်လၢဟံၣ်ဃီမ့ၢ်ဂ့ၤ ဃ့လၢတၢ်ဆိၣ်ဂ့ၤအဝဲဒၣ်သ့ၣ်တဖၣ် လၢနစၢ်တဖိယ့ၣ်ၡူးခရံာ်အမံၤအဃိန့ၣ် ကအိၣ်ဆူၣ်ထီၣ်က့ၤ ဒီးလၢဘၣ်က့ၤဘၣ်ပှဲၤတၢ်သးခုတၢ်သးမုာ်အီၤန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပတၢ်အိၣ်ဖှိၣ်ဒီးတၢ်ဖံးတၢ်မၤ လၢမုၢ်တဂီၤညါအံၤ အိၣ်ဒီးတၢ်ရဲၣ်တၢ်ကျဲၤလၢ ပအိၣ်ထီၣ်ကျဲ တၢ်ရဲၣ်တၢ်ကျဲၤသ့ၣ်တဖၣ်စ့ၢ်ကီး တၢ်ခဲလၢာ်ခဲဆ့ကဘၣ်လီၤဘၣ်စး ခီဖျိတၢ်ရဲၣ်တၢ်ကျဲၤအခါအဃိန့ၣ် ကစၢ်ဟံၣ်လၤဖီခိၣ် ဖျါထီၣ်ပှၤကထံၣ်တၢ်က့ၤခီၣ်ကဲကျဲ ဒီးလၢကျဲတဘိကဲထီၣ်လိၣ်ထီၣ်န့ၣ် တၢ်လၢလၢၢ်ဘူးလၢၢ်စ့ၤအကျိၣ်စ့သ့ၣ်တဖၣ် လၢလၢအကယၤသ့ၣ်တဖၣ်လီၤ. အဃိသတးပှၤလၢဆီၣ်ထွဲပှၤလၢမၤသကိးတၢ်လၢကျိၣ်စ့မ့ၢ်ဂ့ၤ, မၤသကိးတၢ်ဟံၣ်ဘါမ့ၢ်အဝဲဒၣ်သ့ၣ်တဖၣ် ကသးခုသးမုာ်ဘၣ်လၢအမၤဘၣ်ဒီးကစၢ်ယွၤတၢ်ဖံးတၢ်မၤအဃိန့ၣ် မၤစၢၤဘၣ်စ့ၢ်ကီးအဝဲဒၣ်ဟံၣ်ဖိဃီဖိ ဒီးပှၤမၤသကိးကိးဂၤဒဲးလၢတၢ်မူန့ၣ်တက့ၢ်. ဒ်န့ၣ်အသိးလီၤ ပတၢ်အိၣ်ဖှိၣ်တၢ်လဲၤဆူညါသ့ၣ်တဖၣ် ပလိၣ်ဘၣ်နတၢ်မၤစၢၤနတၢ်ဆိၣ်လီၤ. ဒ်န့ၣ်အသိးပတၢ်အိၣ်ဖှိၣ်တၢ်ဖံးသကိးမၤသကိး အိၣ်ဒီးဖုအဖုဝါတၢ်ရဲၣ်တၢ်ကျဲၤသ့ၣ်တဖၣ်လၢ ဝဲဒၣ်ခဲပာ်ဖှိၣ်အိၣ်ဒီးတၢ်ဘူၣ်တၢ်ဘါ တၢ်ရ့လိာ်မုာ်လိာ်တၢ်ရဲၣ်တၢ်ကျဲၤသ့ၣ်တဖၣ်စ့ၢ်ကီး တနံၤညါပှၤဟဲစ့ၢ်ကီးလီၤ. ပှၤလၢဟဲသ့ၣ်တဖၣ်ကိးဂၤဒဲး ကစၢ်ဆိၣ်ဝဲဒၣ်လၢခဲတဂ့ၤဘၣ်ဘၣ် ဒ်အိၣ်ဒီးတၢ်တိာ်ပာ်တၢ်ရဲၣ်တၢ်ကျဲၤလၢတၢ်ဘူၣ်တၢ်ဘါတၢ်ကျဲၤမ့ၢ်ဂ့ၤ, တၢ်တ့ၢ်ပီၣ်တ့ၢ်ဖီတၢ်ရဲၣ်တၢ်ကျဲၤ တၢ်ခဲလၢာ်ခဲဆ့ ကဘၣ်လီၤဘၣ်စးအဂ့ၤကတၢၢ်မၤစၢၤန့ၣ်တက့ၢ်. ဒ်န့ၣ်အသိးလီၤ ပတၢ်အိၣ်ဖှိၣ်ဒီး လၢတၢ်တူၢ်လိာ်မုာ်လိာ်ဘၣ်ညါအံၤ တၢ်လၢ ဖံးသကိးမၤသကိးမ့ၢ်ဂ့ၤ, တၢ်တူၢ်လိာ်ကီၢ်ဆၢတၢ်အီၣ်တၢ်အီမ့ၢ်ဂ့ၤ, တၢ်တူၢ်လိာ်ကီၢ်ဆၢလၢဂံၢ်ဘါမ့ၢ်ဂ့ၤ, တၢ်ခဲလၢာ်ခဲဆ့ ကဘၣ်လီၤဘၣ်စးဂ့ၤလၢတၢ်မၤသကိးတဘျီညါအံၤအဃိန့ၣ် ကစၢ်ယ့ၣ်ၡူးကလၤဖီခိၣ်ဖျါထီၣ် ပှၤတဂ့ၤတၢ်အံၤခီၣ်ခဲလၢာ် ပလိၣ်ဘၣ်နတၢ်မၤစၢၤနတၢ်ဆိၣ်လီၤ. ကစၢ်ဧၢ, နအဲၣ်တ့ၢ်ပှၤဆိၣ်ဂ့ၤဒံးပဝဲဒၣ်သ့ၣ်တဖၣ် လၢမုၢ်တဂီၤညါအံၤ ပဟဲဒီးပာ်ဖှိၣ်သကိးပသး ပစိၤကိးစံးထီၣ်ပတြၢၤ ကစၢ်အဘျုးဖှိၣ်အသိးန့ၣ် ဖဲလၢပအိၣ်ဘူးလိာ်သးမ့ၢ်ဂ့ၤ ပအိၣ်ယံၤလိာ်သးမ့ၢ်ဂ့ၤ, နမ့ၢ်ကစၢ်လၢကွၢ်မံဘၣ်တမံခ့ဘၣ်အသိးန့ၣ် နကလဲၤတၢ်ဒီးပဝဲဒၣ်သ့ၣ်တဖၣ်လၢသးသမူတၢ်လဲၤခီဖျိသ့ၣ်တဖၣ်အပူၤ, ဒီးမုၢ်တဂီၤညါအံၤ တၢ်ကစီၣ်မ့ၢ်တဝီ တၢ်သူၣ်ဝံၣ်သးဆၢ ကကဲထီၣ်သးတၢ်ဂံၢ်တၢ်ဘါလၢပတၢ်မူဒီး ကဆိၣ်ဂ့ၤယိာ်လၢပါရမံတၢ်စူၢ်တၢ်နာ်လၢသးသမူတၢ်လဲၤခီဖျိသ့ၣ်တဖၣ်အပူၤန့ၣ်တက့ၢ်. လၢခရံာ်တၢ်မံၤအဃိ ပဃ့ညါနၤ, ပစံးဘျုးနၤ ဒီးပဒိးစၢၤပသးနီၢ်ခိကစၢ်စုပူၤလီၤ. တၢ်အဲၣ်စီဆှံယွၤပကစၢ်ဧၢ, အၤမ့ၣ်. ဘီတမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤသးလၢဟီၣ်ခိၣ်ချၢစ့ၢ်ကီး လၢတၢ်ဘၣ်သးတက့ၢ်. အိၣ်လၢတနံၤအဂီၢ်တနံၤအဂီၢ်, ယလီၤလၢပှၤလၢမုၢ်ဆါနံၤတက့ၢ်. ပျၢ်ပတၢ်ကမၣ်ဒ်ပျၢ်ပှၤ အိၣ်ဒီးပှၤအသိးန့ၣ်တက့ၢ်. တူၢ်လိာ်န့ၢ်ပှၤဆူတၢ်လ့ပစီပူၤ, မ့မ့ၢ်ထၢကွံာ်လၢ်ပှၤလၢတၢ်အၢတၢ်သီ အဂ့ၢ်ဒ်အံၤ, ဘီမုၢ်အိၣ်, ဒီးတၢ်စိတၢ်ကမီၤ, ဒီးတၢ်အၢတၢ်သီ, မ့ၢ်တၢ်စိၤစိၤဃၣ်လီၤ. အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, အတၢ်လၢတၢ်ပှဲၤ, လၢကစၢ်ဒုးလၢဒုးပှဲၤအီၤခီဖျိပှၤနစၤရ့းဖိယ့ၣ်ၡူးခရံာ်အံၤန့ၣ် ကလီၤကဒုဘၣ်လၢတနံၤညါအံၤ, ကစၢ်ဖိမုၣ်ဖိခွါသ့ၣ်တဖၣ်လၢတီခိၣ်ရိၣ်မဲပှၤဒီးဆှၢပှၤလၢကစၢ်အဂီၤထံး, ဒ်သိးပကသ့ဟးဆှဲးသးလၢတမၤမုာ်မၤခုၣ်ဟံၣ်ဃီသ့ၣ်တဖၣ်အံၤ, ယွၤကဆိၣ်ဂ့ၤဘၣ် ပုၢ်ဒ့ခွါသရၣ်စၣ်စံး လၢတနံၤအံၤခီအံၤနီၢ်ကစၢ်ကလုၢ်ကထါ ဃုာ်ဒီးမၤသးဘိဒီးဒူၣ်ဖိထၢဖိ, ဒီးပုၢ်ဒ့ခွါသရၣ်ကျိာ် ဒီးဒူၣ်ဖိထၢဖိ ဃုာ်ဒီးတၢ်မၤလိမၤဒိး, ဒီးဒူၣ်တၢ်လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤစ့ၢ်ကီး, ယွၤကဆိၣ်ဂ့ၤစ့ၢ်ကီး ပတံၤသရၣ်စ့လ့ လၢယွၤအဘျုးအဃိ အဝဲဟဲတုၤလၢပအိၣ် ဒီးဘၣ်သ့ၣ်သ့ၣ်ကမ့ၢ်ဟဲပျၢ်က့ၤအသးစ့ၢ်ကီးလီၤ. ယွၤကဆိၣ်ဂ့ၤတၢ်အိၣ်ဆူၣ်အိၣ်ချ့ တၢ်ဘၣ်လီၤဘၣ်စးခဲလၢာ်ကဘၣ်သးဃုာ်ဒီး တနံၤအံၤကစၢ်အပှၤဂီၢ်မုၢ်သ့ၣ်တဖၣ် လၢဘူၣ်ထီၣ်ဘါထီၣ်ကစၢ်ယွၤ လၢပာ်လီၤယွၤလၢအမဲာ်ညါတထံၣ်ဃီ ဃုာ်ဒီး တနံၤညါအံၤပအိၣ်ဒီးတၢ်ပာ်စီဆှံထီၣ်က့ၤ 20 နီၣ် သီသံၣ်ဘှဲသ့ၣ်တဖၣ် လၢကစၢ်ယွၤကတဲာ်ကတီၤန့ၢ်ပှၤ လၢတၢ်ဘူၣ်ထီၣ်ဘါထီၣ်ယွၤအပှၤဂီၢ်မုၢ်သ့ၣ်တဖၣ် ကဆိးကါဃုာ်ဒီးကမ့ၢ်စ့ၢ်ကီးဝဲဒၣ် လၢယွၤအလၤကပီၤကအိၣ်ဖျါဒီး ပပာ်စီဆှံအီၤလၢကစၢ်အမဲာ်ညါ လၢယွၤကဆိးကါအီၤဃုာ်ဒီး တနံၤအံၤပှၤလၢ မၤဘူၣ်မၤတီၢ်ကတဲာ်ကတီၤသုကျဲၤတၢ် ဒီးယွၤကဆိၣ်ဂ့ၤဘၣ်တနံၤအံၤ ပအိၣ်ဒီးပုၢ်ဒ့မုၣ်သရၣ်မုၣ်နိၣ်ဝဲလၣ် လၢချုးန့ၢ်နံၤအိၣ်ဖျဲၣ်ဆၢက့ၤ ယွၤကဆိၣ်ဂ့ၤအဝဲဒၣ် ဃုာ်ဒီးအဝၤသးဘိဒီး အဝဲသ့ၣ်ကဒိးန့ၢ်ချံသးစဲၤသွဲၣ်တကးဒံးဘၣ် ပအိၣ်စ့ၢ်ကီးဒီးကစၢ်အဖိမုၣ်တဂၤလၢပာ်ဖျါထီၣ် တနံၤအံၤအဝဲချုးန့ၢ်နံၤအိၣ်ဖျဲၣ်ဆၢက့ၤ လၢအမ့ၢ်ဝဲဒၣ်ပုၢ်ဒ့မုၣ်မံအ့ လၢပှဲၤဒီး 28 နံၣ် ဒီးဟံၣ်ဖိဃီဖိဒီးဒူၣ်ဖိထၢဖိလၢဘၣ်ထွဲဒီးခဲလၢာ်ခဲဆ့ ဃုာ်ဒီးပဝဲၢ်ခွါကိၣ်အဲၣ်ကျိၣ်စ့ လၢအမ့ၢ်ဒၣ်ပတံၤသရၣ်ဒိၣ်အဲၣ်သ့အဖိခွါစ့ၢ်ကီး တနံၤအံၤချုးန့ၢ်နံၤအိၣ်ဖျဲၣ်ဆၢက့ၤ ဃုာ်ဒီးဟံၣ်ဖိဃီဖိ ဒီးအဝဲသ့ၣ်တၢ်ဖံးတၢ်မၤလၢမလ့ၡါ ကစၢ်ကဆိၣ်ဂ့ၤအီၤ ယွၤကဆိၣ်ဂ့ၤဘၣ် တနံၤအံၤဒူၣ်ဖိထၢဖိလၢအိၣ်တၢ်စံးဘျုးစံးဖှိၣ် ဃုာ်ဒီးတနံၤအံၤတၢ်ရဲၣ်တၢ်ကျဲၤလၢပကဖံးမၤအီၤတခါဘၣ်တခါ တၢ်အိၣ်ထီၣ်က့ၤကျဲလၢတၢ်ကဆိးကါအီၤမ့ၢ်ဂ့ၤ, ဃုာ်ဒီးတနံၤအံၤတမှံၤတပျီၤလၢဟးထီၣ်လၢဖးအၣ်သ့ၣ်တဖၣ်မ့ၢ်ဂ့ၤ, ဒီးတမှံၤတပျီၤလၢဟးလၢဟီၣ်ကတၢၢ်သ့ၣ်တဖၣ်မ့ၢ်ဂ့ၤ, ဒီးခဲမုၢ်ဆ့ၣ်တမှံၤတပျီၤလၢအကဟဲ အဒိၣ်ကတၢၢ် ပဝဲဒူၣ်ဖိထၢဖိလၢဘူၣ်သကိးဘါသကိးယွၤ, ဒီးတဟါညါအံၤလီၤဆီဒၣ်တၢ် ခးတၢ်သးသရၣ်မုၣ်သ့ၣ်တဖၣ်လၢကဘၣ်တီခိၣ်ရိၣ်မဲ ခရံာ်ဖိတၢ်ဘူၣ်တၢ် ခရံာ်ဖိဟံၣ်ဖိဃီဖိတၢ်ဘူၣ်တၢ်ဘါ ဃုာ်ဒီးတနံၤအံၤဒူၣ်ဖိထၢဖိလၢအိၣ်လၢ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲးလၢဘူၣ်သကိးဘါသကိးတၢ် ယွၤအပှၤမုၣ်ခဲလၢာ် ဒီးအဒိၣ်ကတၢၢ် ဘၣ်ထုကဖၣ်စ့ၢ်ကီး ပတံၤဒံကိၣ်လၢဘၣ်ထီၣ်တၢ်ဆါဟံၣ်လၢက့ၤတုၤ ကစၢ်ကမၤဘျါက့ၤဃုာ်ဒီး ပုၢ်ဒ့မုၣ် ထူးတီၤအမိၢ်အဖိဒိၣ်ခွါတဂၤလၢဘၣ်ဒိဘၣ်ထံးဒီးအဂုာ်သ့ၣ် တၢ်ဘၣ်လီၤဘၣ်စးကမၤက့ၤသးခဲလၢာ်ခဲဆ့ဒီးပှၤဘၣ်ဆူးဘၣ်ဆါလၢတံၤသးဒ်ကလဲၤပျးအီၤတနံၤအံၤမဲာ်ချံသ့ၣ်တဖၣ် ယွၤတၢ်ဆိၣ်ဂ့ၤကပၢပၢက့ၤ ယွၤအပှၤမုၣ်ကိးဒံနီၢ်ဂၤဒဲး, ဒီးတနံၤအံၤဒူၣ်ဖိထၢဖိလၢအိၣ်ဒီးဒ့ၣ်ကိၣ်ကမၣ်ဂီၤတၢ်စၢဃာ်ဃုာ်ဒီး appointment သ့ၣ်တဖၣ်ဒီးတၢ်လဲၤတၢ်က့ၤကိးဒံနီၢ်ဂၤဒဲးအလိၤအံၤ တၢ်မူလၢအပၢဒံးထံကလံၤဒံးမဲာ်အသိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ကစၢ်ဟ့ၣ်ပှၤမုၢ်နံၤသီတနံၤလၢပက Happy New Day to you all. တၢ်ဘျုး, ယွၤဆိၣ်ဂ့ၤကိးဂၤဒဲး. ကဲ ပကလဲၤလၢ တၢ်န့ၣ်လီၤ. တၢ်ဘျုးကိးဂၤဒဲး ကတုၤ တၢ်ဘျုး.